ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီဒီးလံနၤနီၤ. လၢခဲအံၤန့ၣ် ပကဟဲဒိကနၣ်သကိးကတၢၢ်က့ၤဝဲဒၣ် ပှၤမံၤလၤတဂၤလၢအီၣ်ဝဲဒၣ်ကျီၢ်ပနၢ်ပှၤကညီအညၣ်အတၢ်တ့ပူတၢ်လၢပျၢၤန့ၣ်လီၤ. ကဲ, မ့မ့ၢ်လၢအကတၢၢ်တကူာ်ဒုးမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒၣ်နီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢပှၤမံၤလၤအတဂၤအတၢ်တ့ပူတၢ်လၢပျၢၤန့ၣ်လီၤ. ဒီးပကတဲဖါတံၢ်လ့ၤခိၣ်န့ၣ်န့ၣ်, တုၤလၢအဖိအမါန့ၣ် သ့ၣ်ညါက့ၤဝဲဒၣ်လၢဖါတံၢ်လ့ၤခိၣ်တဂၤအံၤန့ၣ်သံဒီးသးသမူဟးထီၣ်က့ၤလီၤတံၢ်လီၤဆဲးဘျီန့ၣ်, ဘၣ်တၢ်မၤဘူၣ်မၤဘါမၤဂ့ၤမၤဝါက့ၤဝဲဒၣ်ဖါတံၢ်လ့ၤခိၣ်အတၢ်သံလၢ ပကတဲသဝီဝၣ်တီၢ်လူၢ်အသဝီန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲသဝီသးပှၢ်နာ်က့သ့ၣ်န့ၣ်, အဝဲတုၤလၢနၢ်ဟူလီၤဝဲဒၣ်တၢ်ကစီၣ်လၢ ဖါတံၢ်လ့ၤခိၣ်န့ၣ်န့ၣ် လဲၤလၢပှၢ်ပူၤသံနီၤ, ပှၤတသ့ၣ်ညါဘၣ် မ့ၢ်အသံန့ၣ်လၢတၢ်ဂ့ၢ်မနုၤလဲၣ်, မ့ၢ်ဘီၣ်သိၣ်အ့ၣ်သံဧါ တၢ်မနုၤမၤသံလဲၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်နၤနီၤ. ခီဖျိလၢပှၤတထံၣ်အကၠိၣ်ယံၤဘၣ်အဃိန့ၣ်ဒီး ဖဲန့ၣ်သဝီသးပှၢ်န့ၣ် အဝဲလဲၤဝဲဒၣ်လၢ ပကတဲဖါတံၢ်လ့ၤခိၣ်အဟံၣ်န့ၣ် သဝီသးပှၢ်န့ၣ် အဝဲလဲၤဝဲဒၣ်လၢဖါတံၢ်လ့ၤခိၣ်အဟံၣ်ဘျီဒီး လဲၤစးဝဲဒၣ်ဖါတံၢ်လ့ၤခိၣ်အဖိမါန့ၣ်နီၤ, မ့ၢ်ဖါတံၢ်လ့ၤခိၣ်တဂၤအတၢ်သံတၢ်တဘျီညါ မ့ၢ်တၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ် အပိစၢ်ဒ်လဲၣ်. ဒီးဖဲန့ၣ်ဘျီဒီး ဖါတံၢ်လ့ၤခိၣ်အမါအဖိကျါန့ၣ်န့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, သဝီသးပှၢ်ဧၢ, အဝဲဒၣ် ပပၢ်လၢမ့ၢ်ဝဲဒၣ် ပကိးညီနုၢ်အီၤလၢဖါတံၢ်လ့ၤခိၣ်န့ၣ်လီၤ. အဝဲဒုးမ့ၢ်အသးသမူတၢ်ဟးလီၢ်ကျဲတဘျီညါန့ၣ် ပတထံၣ်သ့ၣ်ညါလီၤတံၢ်ဘၣ်နၤ. တၢ်မ့ၢ်ခီဒုန့ၣ်န့ၣ် ဖုချၢၣ်ဟီန့ၣ်ဒီးတဲဘၣ်ဝဲလၢ အသ့ၣ်ညါဝဲဒုးသ့ၣ်ညါဝဲတဖုၣ်တဝး တသ့ၣ်ညါဝဲလီၤတံၢ်လီၤဆဲးဒံးဘၣ်, အကဃုသ့ၣ်ညါန့ၢ်ဝဲတုၤလၢလီၤတံၢ်လီၤဆဲးမး. ဒီးဖဲန့ၣ်ဘျီဒီး သဝီသးပှၢ်န့ၣ်န့ၣ် ဖဲန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ် ဖါတံၢ်လ့ၤခိၣ်အဖိဒီးအမါန့ၣ်, တၢ်ဂ့ၢ်တခါဒုးဘၣ်ဒီးဒုး ပအိၣ်မံခ့မံသပ့ၤတသ့လၢၤဘၣ်. တၢ်တဟါညါအံၤန့ၣ် ပမၤဘူၣ်မၤဘါက့ၤနပၢ်မ့ၢ်ဝံၤန့ၣ် ပဝဲဒူဖိသဝီဖိသ့ၣ်တဖၣ် ပကပိာ်သးခံဘျီန့ၣ် ပကလဲၤလၢဖုချၢၣ်ဟံၣ်န့ၣ်, ပကလဲၤလၢဖုချၢၣ်ဟံၣ်ဘျီဒီး ပကလဲၤတဲဘၣ်ဃးတၢ်ဂ့ၢ်တၢ်ကျိၤတခါအံၤ. နာ်က့ဟီဒုး ဖဲဟီဒုးဒီး ပကွၢ်လၢပှၤကညီသ့ၣ်တဖၣ်ဟဲဒုးစိၢ်တဘျုးဂၤညါက့ဒီးအဃိန့ၣ်န့ၣ် ပကတဲသကိးဝဲဒၣ်တၢ်ဂ့ၢ်တခါအံၤနီတထံၣ်ဖိ. ဒီးဖဲန့ၣ်ဘျီဒီး သဝီသးပှၢ်နာ်က့သ့ၣ်န့ၣ် အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နၤနီၤ, အဝဲကိးဖှိၣ်ဝဲဒၣ်ပှၤဒူဖိသဝီဖိလၢဟဲမၤတၢ်ဘူၣ်လၢပကတဲ အဝဲဒၣ် ဖါတံၢ်လ့ၤခိၣ်အဟံၣ်န့ၣ်လီၤ. ဖဲန့ၣ်ဘျီဒီး သဝီသးပှၢ်န့ၣ် အဝဲကိးဖှိၣ်ဝဲဒၣ်ပှၤဒူဖိသဝီဖိလၢန့ၣ်လီၤန့ၣ် အဝဲတဲဝဲဒၣ်, ကဲ ကဲ ကဲ, ခဲဒုးဒ်သိး ပဝဲအါဒံအါဂၤပသ့ၣ်ညါအသိးလီၤနီၤ, ပတမၤယံာ်မၤထီပတၢ်ဂ့ၢ်တၢ်ကျိၤလၢၤဘၣ်. အခဲအံၤန့ၣ် ဖါတံၢ်လ့ၤခိၣ်ဒုးသးသမူတအိၣ်လၢၤဘၣ်. ဒီးလၢအဝဲအသးသမူတအိၣ်လၢၤဘၣ်တဘျီညါအံၤန့ၣ် မ့ၢ်တၢ်ကဲထီၣ်သးဒီးအီၤဒ်လဲၣ်န့ၣ် ပကဘၣ်ဃုသ့ၣ်ညါလီၤတံၢ်လီၤဆဲး. ပအိၣ်ဖဲတၢ်လီၢ်ဖဲန့ၣ် လၢပှၢ်ပူၤအံၤန့ၣ် ပှၤလဲၤလၢပှၢ်ဖးဒိၣ်ပူၤ ပှၤကသံတ့ၢ်လၢလီၤမုၢ်လီၤမၢ်န့ၣ် ပတထံၣ်နီတဂၤဘၣ်. အခဲအံၤန့ၣ်န့ၣ် ကျီၢ်ပနၢ်နၤဒီးလီၤမၢ်, ပှၤကညီဒီးလီၤမၢ်ဟးဃုခးတၢ်လၢပှၢ်ပူၤအဃိသတးန့ၣ်ဒီး ပကဘၣ်တဲနၢ်ဟူလီၤပသးဝံၤဘျီန့ၣ် ပကဘၣ်လဲၤလၢဖုချၢၣ်အိၣ်, ပကဘၣ်လဲၤဃ့တၢ်ဟ့ၣ်ကူၣ်ဟ့ၣ်ပာ်တၢ်မၤစၢၤလၢဖုချၢၣ်အိၣ်အဃိန့ၣ်န့ၣ် တဟါညါအံၤန့ၣ် ပှၤမၤဘူၣ်မၤဘါဝဲဒၣ်ဖါတံၢ်လ့ၤခိၣ်မ့ၢ်ဝံၤန့ၣ် ပဝဲကိးဂၤဒဲး ပှၤပိာ်ခွါဟံၣ်ခိၣ်သ့ၣ်တဖၣ် ပကလဲၤလၢဖါတံၢ်လ့ၤခိၣ် ဖုချၢၣ်ဟံၣ်, ပကလဲၤလၢဖုချၢၣ်ဟံၣ်ဘျီန့ၣ် ပကလဲၤတဲသကိးတၢ်ဒီးဖုချၢၣ်ဒီး မ့ၢ်ပကဘၣ်မၤကလဲၤကဘၣ်နီၤ. ပှၢ်ဖဲန့ၣ်ဘျီဒီး သဝီသးပှၢ်န့ၣ် အဝဲတဲလီၤဝဲဒၣ်လၢအချ့လီၤနၤတၢ်တဝီညါ ဒီးသဝီသးပှၢ်န့ၣ် အဝဲတဲလီၤဝဲဒၣ်တၢ်လၢအချ့ဘျီန့ၣ်ဒီး မ့ၢ်ဘၣ်တဲဟါခီန့ၣ် တုၤလၢပှၤမၤဘူၣ်မၤဘါမၤဂ့ၤမၤဝါက့ၤဝဲဒၣ်ဖါတံၢ်လ့ၤခိၣ်ဝံၤဘျီန့ၣ် သဝီသးပှၢ်ဒီးအပှၤဒူဖိသဝီဖိလၢပိာ်ခွါလၢ ဖုသၣ်အဖိသၣ်ခွါမ့ၢ်ဂ့ၤ ဖုပှၢ်မ့ၢ်ဂ့ၤန့ၣ် အသုသ့ၣ်ပိာ်သးခံဘျီန့ၣ် လဲၤဝဲဒၣ်လၢဖုချၢၣ်အိၣ်နၤ. ဒီးအသုသ့ၣ်လဲၤဝဲဒၣ်လၢဖုချၢၣ်အိၣ်ဘျီဒုန့ၣ်ဒီး ဖဲန့ၣ်န့ၣ် အဝဲဒၣ် သဝီသးပှၢ်န့ၣ် လဲၤထီၣ်လၢဖုချၢၣ်ဒဲးလီၤဒီး ဖုချၢၣ်န့ၣ် နာ်က့သ့ၣ်န့ၣ် အဝဲအိၣ်လၢဒဲန့ၣ်န့ၣ် ခုးဒၣ်လၢအဝဲကတီၤလိာ်သးလၢတၢ်ဘိၣ်န့ၣ် ကစံၣ်လီၤလဲၤလၢသဝီပူၤယ့လီၤနၤ. ဖဲန့ၣ်ဘျီဒီး ဖုချၢၣ်န့ၣ် အဝဲကတဲာ်ကတီၤလီၤဒီးတၢ်ဘိၣ်အထၢၣ်အမီၤအတၢ်ပီးတၢ်လီမနုၤန့ၣ် အဝဲကစံၣ်လီၤလၢဒဲခီၣ်ထံးဘျီန့ၣ် ကွၢ်ဝဲဒၣ်လၢအဒဲမဲာ်ညါကျဲပူၤန့ၣ်ဒီး သဝီသးပှၢ်ဟဲဒီးအပှၤသဝီဖိပိာ်ခွါကအိၣ်ဂၤ 10 ဘျဲၣ်ဘျဲၣ် 20 နၤ. ဖဲန့ၣ်ဘျီဒီး သဝီသးပှၢ်န့ၣ် အဝဲဟဲလၢတၢ်မဲာ်ညါလီၤ အဝဲကိး, ဝ့ၢ်ဖုချၢၣ်, ဝ့ၢ်ဖုချၢၣ်, ဝဲကိး, ပှၢ်ဖုချၢၣ်ဧၢ, ခဲဒုး ဖ ဖါတံၢ်လ့ၤခိၣ်ဒုး အတၢ်ဂ့ၢ်တၢ်ကျိၤအတၢ်ဘူၣ်တၢ်ဘါဒုးပမၤဝံၤလံနၤ, နာ်က့အီၤန့ၣ် ဝဲဒၣ်ပကဟဲလၢနိၣ်တဘျီ နာ်က့န့ၣ် ပကဟဲတဲဘၣ်ဃးတၢ်ဂ့ၢ်တၢ်ကျိၤတခါ ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် သဝီသးပှၢ်ဟီန့ၣ်ဒီး ဟဲထီၣ်တုၤလၢဖုချၢၣ်ဒဲလီၤဒုန့ၣ်ဒီး ဖုချၢၣ်တဲဒီး ဟဲထီၣ်သု, ပှၤယၤနာ်က့သ့ၣ်ဒီး ဆိကမိၣ်သးကဖုလီၤလဲၤလၢသဝီပူၤခဲန့ၣ်ယ့လဲၣ်. အါ တမ့ၢ်ဘၣ် ဖုချၢၣ်, ခဲန့ၣ်ဒုးဘၣ်ဟဲတဲနၤတၢ်ဂ့ၢ်တၢ်ကျိၤတခါနၤတၢ်အံၤ, ဖါတံၢ်လ့ၤခိၣ်တဂၤ အတအိၣ်လၢၤဘၣ်တၢ်ဂ့ၢ်တၢ်ကျိၤတခါအံၤန့ၣ် မ့ၢ်ကွၢ်က့ၤလၢတၢ်အိၣ်သးမ့ၢ်အဘၣ်ထွဲလိာ်သးဒီး ကျီၢ်သံပနၢ်သံကျီၢ်ပနၢ်လီၤမၢ်ကျါန့ၣ်ယါနၤ. ဒီးဖုချၢၣ်အီၤဒီး အဝဲတဲဘၣ်န့ၢ်သဝီသးပှၢ်န့ၣ်န့ၣ်, ပှၤသးပှၢ် မ့ၢ်ဘၣ်တဲနၤဒုးတၢ်ဂ့ၢ်တခါဒုးလဲၤသးတဃဲၤဒဲးလီၤ. တၢ်ဂ့ၢ်ဝဲဒုးလဲၤသးဟံၣ်ပူၤဃီပူၤတဖျၢၣ်ဃီလီၤမး တၢ်ဂ့ၢ်ဝဲမ့ၢ်ဘၣ်တဲန့ၣ်န့ၣ်, တမ့ၢ်လၢတၢ်ဂ့ၢ်လၢအပိာ်ထွဲလိာ်သးလၢဖးယံၤဖးယီၤဘၣ်. ဒီးဖဲန့ၣ်ဘျီဒီး သဝီသးပှၢ်န့ၣ် တဲန့ၢ်ဖုချၢၣ်န့ၣ်, ပှၤဖုချၢၣ်ဝဲဒုး တၢ်ပၢ်အံၤကဲထီၣ်သးကါဒုး ပတဆိကမိၣ်နီတဘျီက့ဘၣ်နၤ. ဘၣ်ယၤဒီးပပှၤသဝီဖိလဲၤခးအီၣ်တၢ်လၢပှၢ်ပူၤ ကခးကမၣ်လိာ်သးလၢကသံဒီးတအိၣ်နီတဘျီ. အအံၤဒီးဖါတံၢ်လ့ၤခိၣ်တဂၤဝဲလဲၤခးအီၣ်တၢ်လၢပှၢ်ပူၤဒီး အဝဲ ပှၤလဲၤထံၣ်က့ၤအကျိတခိၣ်လၢကစၢ်ဟီ ပှၤဃုတဘၣ်လၢၤဘၣ် ပှၤထံၣ်က့ၤလၢသွံၣ်အံၤတၢ်အံၤမ့ၢ် ဘၣ်တဲကလဲၣ်နီၤ မ့ၢ်ဘီၣ်သိၣ်အ့ၣ်အီၤဟီဒၣ်အံၤ. အါ ဘီၣ်သိၣ်အ့ၣ်ဒုးတမ့ၢ်ဘၣ် ဖုချၢၣ်တဲ. ဖုချၢၣ်ကတဲဘၣ်သု ပှၤဝဲတမ့ၢ်ဘီၣ်သိၣ်အ့ၣ်အီၤဘၣ်. ပှၤဝဲန့ၣ် ပှၤမၤန့ၣ်အိၣ်လီၤ. ပှၤမၤန့ၣ် တမ့ၢ်ဆၣ်ဖိကီၢ်ဖိ ပှၤတမ့ၢ် ပှၤကညီလၢအလီၤတံၢ်လီၤဆဲးမျးကယၤပှဲၤပှဲၤဘၣ် ကဲပှၤကညီဒုးပှၤကညီလီၤမး တၢ်မ့ၢ်ခီကဲတၢ်တမံၤလီၤပှၤဝဲန့ၣ်. ဖုချၢၣ်သ့ၣ်ညါ, ဖုချၢၣ်ကၢ်ဝဲဒၣ်အတၢ်အိၣ်သးန့ၣ် ဖုချၢၣ်ကွၢ်လၢအကျိဒီးတၢ်သွံၣ်အက့ၢ်အဂီၤကဲထီၣ်သးန့ၣ်သု ဖုချၢၣ်တယာ်ဘၣ်လီၤ. ဒီးပကတဲသဝီသးပှၢ်ဒီးဖုချၢၣ်န့ၣ် ဆ့ၣ်နီၤတဲဒၣ်လၢအဒဲပူၤဆၢကတီၢ်န့ၣ်န့ၣ် လၢကျဲပူၤန့ၣ် ပှၤကညီဟဲဝဲဒၣ်ခံဂၤနီၤနီၤ ဟဲချ့မးနၤ ဟဲညါထီၣ်နဲၣ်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  ဟဲဒီးခီၣ်န့ၣ်ချ့မး. ဒီးဖဲန့ၣ်ဘျီဒုန့ၣ်ဒီး ပှၤဟဲခံဂၤန့ၣ်န့ၣ် ပၣ်ဝဲဒၣ်လၢအသးပှၢ်တဂၤဒီးအဖိသၣ်ပိာ်ခွါဖိတဂၤ. ဒီးဖဲန့ၣ်ဘျီဒီး ပှၤခံဂၤန့ၣ် ဟဲပိာ်သးခံန့ၣ် ဘၣ်ဝဲဒၣ်လၢသဝီသီသးပှၢ်ဒီးပှၤသဝီဖိတဂၤနၤဧၢ. ဒီးဖဲန့ၣ်ဘျီဒီး သဝီသီသးပှၢ်န့ၣ် အဝဲဟဲဘျီန့ၣ်နီၤ ဟဲတဲဘၣ်န့ၢ်ဝဲဒၣ် ဖုချၢၣ်န့ၣ်, ဝဲဖုချၢၣ်, ဖုချၢၣ် ဖုချၢၣ်, ပှၢ်ပှၢ်, တၢ်ကဲထီၣ်သးတခါနၤလၢပသဝီခဲန့ၣ်, ပှၤလိၣ်ဘၣ်နၤသပှၢ်ကတၢၢ်လီၤခဲကနံၣ်ဒုး. ဒီးဖဲန့ၣ်ဘျီဒီး ဖုချၢၣ်ဒီးအဝဲဒၣ် အသဝီသးပှၢ်ဒုးအိၣ်လၢဒဲပူၤအီၤဒီး ကွၢ်ဝဲဒၣ်ဒီးကလဲၣ်နၤ ပှၤတဂၤဟဲညါဒီးမဲာ်ဂီၤနါဂီၤ မဲာ်ကျိၣ်နါကျိၣ် ဟဲတဲဒၣ်ကပျၢ်ကယၢ်ဒီးမ့ၢ်တၢ်မနုၤလဲၣ်. ဒီးဆူလီၤသဝီသီသးပှၢ်နတၢ်အံၤ မနုၤတၢ်ဂ့ၢ်တၢ်ကျိၤဒီးလဲၣ်နၤနတၢ်အံၤ. ပှၢ်ဖဲန့ၣ်ဘျီန့ၣ် သဝီသီသးပှၢ်န့ၣ် အဝဲလဲၤထီၣ်ကရီဝဲဒၣ်လၢဖုချၢၣ်ဒဲပူၤလီၤဒီးတဲဘၣ်န့ၢ်ဖုချၢၣ်န့ၣ်, ပှၢ်ဖုချၢၣ်, ပှၢ်တၢ်တသီခံသီတီၢ်ပူၤဒုး, တၢ်ကဲထီၣ်သးဒုး ပထံၣ်န့ၢ်တခါ ပထံၣ်မိၢ်ပှၢ်လံနၤ. ဒီးတၢ်မနုၤကဲထီၣ်သးလဲၣ် ဖုချၢၣ်, ဖုချၢၣ်အစံးဝဲဒၣ်န့ၣ်, အါ ဖုချၢၣ်, ပသဝီန့ၣ်န့ၣ် ကျီၢ်ပနၢ်လီၤမၢ်တမီၢ်လံဘၣ်, မ့ၢ်တၢ်မနုၤအီၣ်မနုၤအီၣ်ပတထံၣ်ဘၣ်. တၢ်မ့ၢ်ဃီတၢ်တနံၤညါန့ၣ် ပှၤထံၣ်ဝဲဒၣ်ပှၤတဂၤနၤဟဲလီၤလၢသဝီပူၤ, ပှၤတဂၤန့ၣ်န့ၣ် အဝဲဟဲလီၤလၢသဝီပူၤန့ၣ်န့ၣ် အစုလိၤန့ၣ် ကၠီၤဝဲဒၣ်ဒီးဆီတဘ့ၣ်, အဝဲအီၣ်သံသိဝဲဒၣ်ဆီလီၤန့ၣ်န့ၣ်, အဝဲက့ၤမူၤလီၤဝဲဒၣ်ဒီးပှၤကျီၢ်ပှၤပနၢ်သၢဒုလီၤန့ၣ် အဝဲက့ၣ်ထီၣ်လၢပှၢ်ဖးဒိၣ်ပူၤန့ၣ်လီၤ. ပှၤတဂၤန့ၣ် ပှၤတထံၣ်ဘၣ်နီတဘျီဘၣ်. အဒိၣ်တၢ်ခိၣ်သၣ်ဃံဆူၣ်ဖးထီ အကူအကၤတၢ်သ့ၣ် တမျိုးကဲအကူအကၤတၢ်န့ၣ် မၤသးဒ်သိးဖျါဃးမုၢ်ဃးပြဲးနီၣ်ဖးဒိၣ်ဖးထီလီၤ. ပှၤတဂၤဒုး ပှၤတဲတၢ်အပိၢ်န့ၣ်န့ၣ် တမ့ၢ်ပှၤဖဲသဝီပူၤဘၣ် ကဘၣ်မ့ၢ်ပှၤကညီလၢပှၢ်ကျါဟီသ့ၣ်ညါဘၣ်. အမဲာ်ချံန့ၣ်ဂီၤဒီတတိၢ်လီၤဘၣ်တဲ မဲာ်ချံခံတိၢ်န့ၣ်ဂီၤကၠီၣ်. အဃိန့ၣ်ဖုချၢၣ်, တၢ်ဝဲဒုး ဘၣ်ဒီးဒုးနကဘၣ်လဲၤဃီၤလၢပသဝီတထံၣ်နၤနၤဒၣ်အံၤ, ပှၤဝဲန့ၣ်လဲၤတဘၣ်ဘၣ်သ့ၣ်သ့ၣ် တသီခံသီဒီးကဟဲဒီးလၢပသဝီဒီးလီၤ. ဝါ ဖုချၢၣ်န့ၣ် တုၤလၢနၢ်ဟူလီၤဝဲဒၣ်သဝီသီသးပှၢ်ဟဲတဲအီၤလၢ ပှၤတဂၤန့ၣ် ဟဲလီၤဒီးအက့ၢ်အဂီၤကါအံၤကါဘးလီၤန့ၣ် ဖုချၢၣ်တယာ်ဘၣ်လံ. ဖဲန့ၣ်ဘျီဃီန့ၣ်ဒီး ဖုချၢၣ်န့ၣ် အဝဲတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်ဘျီန့ၣ် အဝဲတဲဘၣ်န့ၢ်ဝဲဒၣ်အသဝီသးပှၢ်န့ၣ်, ဝံသးပှၢ် ကဲ ကဲ ကဲ, ကကအံၤဒုး ပမၤယံာ်မၤနီၢ်တၢ်ဆၢကတီၢ်တသ့လၢၤဘၣ်. ပကဘၣ်ပာ်ဖှိၣ်လိာ်သးလီၤဒုး ပကဘၣ်လဲၤလီၤ. ဖဲန့ၣ်ဘျီဒီးပှၤဟဲကျါန့ၣ် ပၣ်တၢ်ထံဝါအံၤနီၤ. ထံဝါန့ၣ်ဒီးတၢ်ကဲဝဲဒၣ်ဖုချၢၣ်ဖိဒိၣ်ဧါ. ဖုချၢၣ်န့ၣ်တဲဘၣ်န့ၢ်ဝဲဒၣ် ဖုချၢၣ်ဖိဒိၣ်ဝဲလဲၣ် ဖုချၢၣ်အလံၤခွါ. ဖုချၢၣ်န့ၣ်တဲဘၣ်န့ၢ်ဝဲဒၣ်အလံၤခွါထံဝါန့ၣ်, ဖုလံၤ, နကဘၣ်လဲၤပိာ်ဖုခံနီၤ. မၤသးနဲဒၣ်နပိာ်လံၤဖုခံယၤကိညါတစဲး, ဒီးလဲၤပိာ်ဖုခံဒီးလဲၤယၤ. ဖဲန့ၣ်ဘျီန့ၣ် ဖုချၢၣ်န့ၣ် အဝဲဝံလီၤဝဲဒၣ်ဒီးထၢၣ်ဒီးမီၤလီၤန့ၣ် ဝံပျီၢ်ဝဲဒၣ်ဒီးအကျိတခိၣ်ဘျီန့ၣ် စံၣ်လီၤလီၤန့ၣ် အဝဲကိးလီၤဒီးသဝီသးပှၢ်ဒီး သဝီသီသးပှၢ်လီၤန့ၣ် ဖဲန့ၣ်သုသ့ၣ်လဲၤဝဲဒၣ်လၢသဝီသီ ဒီးသုသ့ၣ်လဲၤဝဲဒၣ်လၢသဝီသီလီၤန့ၣ်နီၤ, ဖုချၢၣ်န့ၣ်ဒီးလဲၤတုၤဝဲဒၣ်လၢသဝီသီလီၤန့ၣ် ဖဲန့ၣ် ပကတဲဖုချၢၣ်န့ၣ် အကမံတီၢ်ဝဲဒၣ်ဖဲသဝီသီတနၤ အလဲၤတုၤဝဲဒၣ်ဖဲသဝီသီန့ၣ်ဒီး လဲၤမံဝဲဒၣ်လၢသဝီသးပှၢ်ဟံၣ်ဘျီဒုန့ၣ်န့ၣ်နီၤ, အသုသ့ၣ်လဲၤမံဖှိၣ်ဝဲဒၣ်ဖဲသဝီသီသးပှၢ်ဟံၣ်ဘျီဒီး မုၢ်နၤခီဘျီန့ၣ် ဖုချၢၣ်န့ၣ် အဝဲဆ့ၣ်နီၤတဲသကိးတၢ်ဒီးသဝီသီသးပှၢ်န့ၣ် အကဲဝဲဒၣ် သးပှၢ်, တၢ်ဂ့ၢ်တၢ်ကျိၤကဲထီၣ်သးတခါအံၤန့ၣ် မ့ၢ်ပှၤလၢအထံၣ်ထွဲဒၣ်လီၤတံၢ်လီၤဆဲးန့ၣ် အိၣ်တဂၤဂၤက့ဧါ. ဒီးသဝီသးပှၢ်ဒီးတဲဘၣ်န့ၢ်ဝဲဒၣ်ဖုချၢၣ်န့ၣ်, ဖုချၢၣ်, ယပှၤသဝီဖိလၢအထံၣ်ထွဲတၢ်ဖဲပှၤဟဲလီၤမူၤကျီၢ်တဂၤန့ၣ်ဒုး ပှၤထံၣ်ထွဲတဘျုးဂၤညါ. နာ်က့အီၤန့ၣ် အိၣ်ဒံးတဂၤဒံး ယပှၤသဝီဖိတဂၤန့ၣ် အမံၤလၢဖးတိၢ်နိၣ်နၤ, ပှၤန့ၣ်ဟီဒုးပှၤသးစၢ်လီၤ. အဝဲလဲၤထီၣ်ဝဲဒၣ်လၢပှၢ်ပူၤန့ၣ် လဲၤဃုခးအီၣ်ဒၣ်န့ၣ်န့ၣ် အထံၣ်ဝဲဒၣ်ဖုသးပှၢ်တဂၤ တဲဝဲဒၣ်အတၢ်သးနံၣ်ကအိၣ်လၢ 60 ဘျဲၣ်ဘျဲၣ်လၢန့ၣ်, ဘျီဒီးအတၢ်အိၣ်လၢပှၢ်ပူၤန့ၣ် တ့အိၣ်ဝဲဒၣ်ဒီးဒဲတဖျၢၣ်, ဘျီန့ၣ်လၢအဒဲမဲာ်ညါန့ၣ် အိၣ်ဝဲဒၣ်ဒီးကျီၢ်ပနၢ်မနုၤဒိသံအီၣ်ဝဲဒၣ်ဒီဒူၣ်လီၤန့ၣ်န့ၣ်, ဖဲအဒဲမဲာ်ညါန့ၣ် ပာ်ဝဲဒၣ်ဒီးပှၤကၠိၣ်တကျီဘျီန့ၣ် အီၣ်ဝဲဒၣ်အညၣ်နၤ. ဖဲန့ၣ်ဘျီန့ၣ် ပှၤသဝီဖိတဂၤန့ၣ် အဝဲဟဲက့ၤလီၤ. ဒီးဖဲန့ၣ်ဘျီဒီး ဖုချၢၣ်န့ၣ် တဲဘၣ်န့ၢ်ဝဲဒၣ်သဝီသီသးပှၢ်န့ၣ်, အသးပှၢ်မ့မ့ၢ်ယါန့ၣ် ကိးန့ၢ်ယၤနပှၤတဂၤန့ၣ် ထံၣ်လၢအလဲၤထံၣ်ဝဲဒၣ် ဖုသးပှၢ်တဂၤလၢအိၣ်လၢပှၢ်ပူၤအတၢ်လီၢ်တၢ်ကျဲန့ၣ်, မၢလီၤန့ၢ်ယၤခဲန့ၣ် ယကတဲသကိးတၢ်ဒီးနီတဘျီ. ဒီးဖဲန့ၣ်ဘျီဒီး သဝီသီသးပှၢ်န့ၣ် တဲဘၣ်န့ၢ်အဖိခွါန့ၣ်, ဖိခွါ, နလဲၤကိးဘၣ်ဖးတိၢ်နိၣ်ထံၣ်ဧါ, မၢဟဲဃီၤလၢယအိၣ်တထံၣ်တဲအီၤ. ဖဲန့ၣ်ဘျီဒီး သဝီသီအသးပှၢ်အဖိခွါန့ၣ် လဲၤကိးဝဲဒၣ်ဖးတိၢ်နိၣ်, လဲၤကိးဖးတိၢ်နိၣ်လီၤဒီး ဖဲန့ၣ်နာ်က့သ့ၣ်န့ၣ် ဖးတိၢ်နိၣ်န့ၣ် အဝဲဟဲဃီၤအံၤလီၤ. ဖးတိၢ်နိၣ်န့ၣ် အဝဲဟဲဃီၤဝဲဒၣ်တုၤအီၤလၢသဝီသီသးပှၢ်ဟံၣ်ဘျီဒီး ဖဲန့ၣ်ဘျီန့ၣ် သဝီသီသးပှၢ်န့ၣ်တဲဘၣ်န့ၢ်အီၤ, ဖးတိၢ်နိၣ်, အဝဲဘၣ်ယၤမဟါကၢ နတဲဘၣ်ယၤလၢ နလဲၤထီၣ်ဃုခးဒၣ်လၢပှၢ်ပူၤန့ၣ် နထံၣ်ဖုသးပှၢ်တဂၤမ့ၢ်ဧါ. အအိၣ်လၢပှၢ်ပူၤတၢ်လီၢ်ဖဲလဲၣ်ဖဲလဲၣ် ယနတဲပျးဝဲနဖုတဂၤထံၣ်အီၤ, နဖုတဂၤဘၣ်သးသ့ၣ်ညါဝဲဒၣ်. ဒီးဖဲန့ၣ်ဘျီဒီး ဖုချၢၣ်အီၤန့ၣ် အဝဲတဲဘၣ်န့ၢ်ဖးတိၢ်နိၣ်န့ၣ်, ဖုလံၤ, အဝဲနတဲပျးဝဲဖု လၢနလဲၤထံၣ် ပှၤတဂၤလၢအိၣ်လၢပှၢ်ကျါ အိၣ်လၢဒဲ အီၣ်ကျီၢ်ညၣ် အီၣ်ပနၢ်ညၣ် အီၣ်ပှၤကညီညၣ်န့ၣ် နတဲပျးဝဲဖုအဂ့ၢ်အကျိၤမ့ၢ်လီၤတံၢ်လီၤဆဲးဒ်ဧါ, အအိၣ်တၢ်လီၢ်န့ၣ် လိၤဖဲလဲၣ်တပၤလဲၣ်, အအိၣ်ဒၣ်န့ၣ် အကျိၤအကျဲကလဲၣ်, နတဲပျးဝဲဖုမ့ၢ်လီၤတံၢ်လီၤဆဲးတထံၣ်. ဒီးဖဲန့ၣ်ဘျီဒီးဖးတိၢ်နိၣ်ဟီန့ၣ် အဝဲတဲဘၣ်န့ၢ်ဝဲဒၣ်ဖုချၢၣ်န့ၣ်, ပှၤဖုချၢၣ်, ပှၤတဂၤဒုးယတထံၣ်ဘၣ်နီတဘျီဘၣ်နၤ, ဖုသးပှၢ်တဂၤ ယထံၣ်ဒုးယဖၢဆၢပူၤဒီး ယဃုခးအီၣ်တၢ်တဘူၣ်လၢၤ. အအိၣ်န့ၣ်ဟီန့ၣ် အအိၣ်လၢပှၢ်ဖးသူ အခၢၣ်သးန့ၣ်လီၤ. နမၤတဲ အိၣ်ဒၣ်န့ၣ်န့ၢ်ဖးယီၤညါလၢတၢ်ကအိၣ်န့ၣ်, တၢ်မ့ၢ်ခီဒုးအတ့အိၣ်ဒဲဟီန့ၣ် တ့အိၣ်ဒၣ်လၢကစၢၢ်လူၢ်ခိၣ်န့ၣ်, ဘၣ်ဆၣ်ဖဲတၢ်ကပၤဟီန့ၣ် အိၣ်ဝဲဒၣ်ဒီးလ့ပူၤတဆူ. ဘၣ်သ့ၣ်သ့ၣ်ဖုသးပှၢ်တဂၤန့ၣ် မ့ၢ်တအိၣ်ဖဲဒဲတဖျၢၣ်န့ၣ်ပူၤဘၣ်ဒုး ကဘၣ်မံလၢလ့ပူၤလီၤ. အဒဲအမဲာ်ညါဟီန့ၣ် မၤဝဲဒၣ်ဒီးတၢ်ဖီအီၣ်တၢ်လီၢ်ဘျီန့ၣ် အိၣ်ဝဲဒၣ်ဒီးအတပၢၤဖးဒိၣ်တဖျၢၣ်နၤ. အတပၢၤဖးဒိၣ်တဖျၢၣ်န့ၣ် အဝဲဖီဒၣ်ဒီးပြံသၣ်နၤတၢ်ဝဲ. ဝံၤလီၤဖဲအဒဲမဲာ်ညါန့ၣ်န့ၣ် ယကွၢ်န့ၣ် အဒီန့ၣ်အိၣ်ခံဘ့ၣ်. အဒီန့ၣ်အိၣ်ဝဲဒၣ်ဒီထူတဘ့ၣ် ဒီစံးတဘ့ၣ် ယကွၢ်မး အလီၤဂာ်ဘၣ်ယၤန့ၣ်. ဝံၤလီၤဒုးဖုသးပှၢ်တဂၤန့ၣ် ယကွၢ်န့ၣ် အအီၣ်ကျီၢ်အီၣ်ပနၢ်တီၢ်သံအီၣ်ဝဲဒၣ်တစှၤဒုလံဘၣ်. ဘၣ်ဒီးဒုးပပှၤသဝီဖိအကျီၢ်ပနၢ်လီၤမၢ်ဒုး ကဘၣ်မ့ၢ်က့ၤမူၤအီၣ်ဝဲလီၤ. မ့မ့ၢ်လၢအဒဲမဲာ်ညါန့ၣ် အိၣ်ဒီးပှၤကညီကၠိၣ်တဂၤနၤ တၢ်လၢယထံၣ်န့ၣ် အလီၤဆီဘၣ်ယၤတမံၤ. ပှၤကညီတဂၤန့ၣ် အီၣ်ဝဲဒၣ်ဒုး ဘိၣ်ကလၢၤထီၣ်လံ အိၣ်တီၢ်က့ၤလၢအစုအခီၣ် လၢန့ၣ်က့ၤလံက့ၤယါန့ၣ်လီၤ. ကဲ ဖဲန့ၣ်ဘျီဒီးဖုချၢၣ်န့ၣ် တဲဘၣ်န့ၢ်ဝဲဒၣ်ဖးတိၢ်နိၣ်န့ၣ်, မ့မ့ၢ်ကန့ၣ်ခီဒုး နဘၣ်မၤစၢၤဖုနီတထံၣ်ဧါသၢ ဖုတဲ. ဒီးဖးတိၢ်နိၣ်ဒီးအဝဲတဲန့ၢ်ဖုချၢၣ်န့ၣ်, ဒီးဘၣ်မၤစၢၤနၤယါလီၤဖု. နဲနထံၣ်နီၣ်ပာ်တၢ်လီၢ်ယၤဒုး ဖုတဲဘၣ်ဒီး နကဘၣ်လဲၤထီၣ်ဆှၢဖုနီတထံၣ်ဧါလၢ နထံၣ်ပာ်ပှၤတဂၤန့ၣ်အလီၢ်န့ၣ်, ဖုကမၢနလဲၤယူၤဖု. အဃိန့ၣ်န့ၣ် နလဲၤယူၤဖုနီၣ်ကသ့ဧါ. ဒီးဖးတိၢ်နိၣ်ဟီဒီး အဝဲတဲဘၣ်န့ၢ်ဝဲဒၣ် ဖုချၢၣ်န့ၣ်, ဒီးနတၢ်န့ၣ်ဒုးဖုချၢၣ်, မ့ၢ်ဘၣ်လဲၤယူၤနၤဒုးဒီးသ့ၣ်ညါ, မ့ၢ်ဘၣ်လဲၤဒီးလဲၤယၤ, ကွၢ်လၢနၤန့ၣ်. ဒီးဖဲန့ၣ်ဘျီဒီးဖုချၢၣ်န့ၣ် တဲဘၣ်န့ၢ်ဝဲဒၣ်ဖးတိၢ်နိၣ်န့ၣ်, မ့မ့ၢ်ကန့ၣ်န့ၣ် ခဲအံၤကီးန့ၣ်န့ၣ် ပကလဲၤတၢ်ဂီၤဂီၤလီၤ. လဲၤပိာ်ဖုခံ လဲၤနဲၣ်ပၠးဖုကျဲတထံၣ် မ့ၢ်ပှၤတဂၤန့ၣ် အတၢ်အိၣ်တၢ်ဆိးအလီၢ်န့ၣ် ဖဲလဲၣ်တပၤလဲၣ် နဲထံၣ်နီၣ်ပာ်ကျဲယါန့ၣ် ကိညါတစဲး. ပှၢ်ဖဲန့ၣ်ဘျီဒီး ပကတဲဖုချၢၣ်န့ၣ် အဝဲတဲဘၣ်န့ၢ်ဝဲဒၣ်သဝီသီသးပှၢ်န့ၣ်, သးပှၢ်, အဝဲဒုးခဲမုၢ်ဆ့ၣ်န့ၣ် ပတမၤယံာ်မၤနီၢ်တၢ်ဆၢကတီၢ်ဘၣ် ခဲမုၢ်ဆ့ၣ်ဂီၤခီဂီၤဂီၤန့ၣ် ပခိးဆၢထၢၣ်လီၤ ပကလဲၤလၢပှၢ်ပူၤလီၤ. တၢ်ဝဲအံၤ ပမ့ၢ်တလဲၤလၢပှၢ်ပူၤဘၣ်ဒုး တကဲထီၣ်လၢၤဘၣ် ပှၤဝဲဒုးပကဘၣ်လူၤ. ပမ့ၢ်တလူၤတလူၤယံာ်ယံာ်ဒုး ဒူပူၤသဝီပူၤဒုး တၢ်ကီတၢ်ခဲတၢ်လီၤပျံၤလီၤဖုးကအိၣ်ထီၣ်ဒီးလီၤတံၢ်လံ. ဘၣ်မနုၤဃိလဲၣ် ပှၤဝဲန့ၣ် တၢ်ဝံတၢ်နါကဘၣ်နုာ်လီၤလံ. ယကါပၠးဘၣ်လၢအတၢ်အိၣ်သးန့ၣ် ပှၤဝဲန့ၣ် တၢ်နါကဘၣ်ဒၢး, တၢ်နါမ့ၢ်တဒၢးဘၣ်န့ၣ် အတမၤသးဒ်အံၤဘၣ်. ဘၣ်မနုၤဃိလဲၣ် ပှၤဝဲန့ၣ် အအိၣ်လၢပှၢ်ပူၤန့ၣ်တစှၤနံၣ်လံဘၣ်န့ၣ် တဟဲလီၤဃုအီၣ်ဒၣ်လၢသဝီပူၤနီတဘျီဘၣ်. လၢတၢ်တဘျီညါ အဝဲမၤဃုာ်ဝဲဒၣ်လၢတီၢ်သံအီၣ်ဒီးပှၤကညီညၣ်ဒီး ပှၤဝဲဒုး ကဘၣ်လဲၤထီၣ်လူၤအီၤလီၤ, ပကဘၣ်လူၤအီၤလၢအဆိအချ့လီၤ. ဒီးဖဲန့ၣ်ဘျီဒီး သဝီသီၣ်သးပှၢ်န့ၣ် တဲဘၣ်န့ၢ်ဝဲဒၣ်ဖုချၢၣ်န့ၣ်, ဖုချၢၣ်, မ့မ့ၢ်ကန့ၣ်ခီဒုန့ၣ်န့ၣ် ခဲမုၢ်ဆ့ၣ်တနံၤန့ၣ်န့ၣ် ပကဘၣ်လဲၤပိာ်နခံပှဲၤဂၤလဲၣ်နၤ. ပှၤကညီလၢမ့ၢ်ဘၣ်လဲၤပှဲၤဂၤပှဲၤဂၤခီဒုန့ၣ်ဒီး ပကနီၤလီၤပသးသၢ. ဖုချၢၣ်ဒီးတဲဘၣ်န့ၢ်ဝဲဒၣ်သဝီသီၣ်သးပှၢ်န့ၣ်, ခဲမုၢ်ဆ့ၣ်တနံၤပမ့ၢ်လဲၤန့ၣ် ပကလဲၤနၤတဂၤ, ယၤတဂၤ, ဒီးယသဝီသးပှၢ်တဂၤ, ဒီးယလံၤခွါတဂၤ, ဝံၤဘျီဒုန့ၣ်န့ၣ် အဝဲဒၣ်ဒီး နပှၤသဝီဖိဖးတိၢ်နိတဂၤ ပမၢလဲၤနဲၣ်ပၠးဝဲကျဲ, ပကလဲၤပှဲၤန့ၣ်လီၤ. ပတလဲၤအါဂၤဘၣ်. ဘၣ်မနုၤဃိလဲၣ် ပှၤဝဲန့ၣ် ပလဲၤမ့ၢ်တုၤန့ၣ်န့ၣ် ပကဘၣ်ကွၢ်ကျဲၤလၢအဘၣ်လီၤ. ပှၤဝဲန့ၣ်တဲဒၣ်ဒီးအနၢ်တပၢၢ်ဘၣ် တၢ်လၢပှၤမံၤလၤဝဲန့ၣ်, ပှၤဝဲန့ၣ် အကဲပှၤမံၤလၤဖးယံာ်လံ. လၢညါလၢပျၢၤလံၤလံၤန့ၣ် တၢ်လၢပှၢ်ဖးသူပှၢ်ပူၤန့ၣ်န့ၣ် အိၣ်ဝဲဒၣ်ဒီးပှၤမံၤလၤတဒူၣ်. ပှၤမံၤလၤတဒူၣ်န့ၣ် ခဲန့ၣ်န့ၣ် အသုသ့ၣ်တအိၣ်ဖဲန့ၣ်လၢၤဘၣ်, အသုသ့ၣ်သုးလီၢ်သုးကျဲဖးယံာ်လံ. ဘၣ်ဆၣ်သနာ်က့န့ၣ် လၢအကျါန့ၣ် အိၣ်တီၢ်ဒံးတဂၤအံၤန့ၣ် တမီၢ်လံဘၣ်. ဘၣ်တဘျီဘျီန့ၣ် ပှၤလဲၤန့ၣ်ပှၤထံၣ်, ပှၤလဲၤန့ၣ်ပှၤတထံၣ်ယဲၢ်ဘၣ်. အဃိန့ၣ် ခဲမုၢ်ဆ့ၣ်ဂီၤခီဒုး ပကအိၣ်ဆၢထၢၣ်ပကလဲၤဂီၤဂီၤလီၤ. ဖဲန့ၣ်ဘျီဒုန့ၣ်ဒီး တုၤလၢဖုချၢၣ်န့ၣ် အဝဲတဲဘၣ်န့ၢ်ဝဲဒၣ်သဝီသီၣ်သးပှၢ်ယဲန့ၣ်ဝံၤဘျီဒုန့ၣ်န့ၣ် အဝဲဒၣ်သဝီသီၣ်သးပှၢ်န့ၣ် တဲန့ၢ်ဝဲဒၣ်ဖးတိၢ်နိန့ၣ်, ဖးတိၢ်နိ, အဝဲန့ၣ် တနၤညါအံၤ တလိၣ်နက့ၤမံလၢနဟံၣ်လၢၤဘၣ်. နက့ၤတဲကျၢၤဘၣ်နမိၢ်နပၢ်လၢ နကဟဲမံလၢယအိၣ်. ခဲမုၢ်ဆ့ၣ်ဂီၤခီန့ၣ် ပကအိၣ်ဆၢထၢၣ်ဂီၤဂီၤလီၤန့ၣ် ပကလဲၤတၢ်လီၤ. နမ့ၢ်က့ၤလၢနဟံၣ်န့ၣ် ဟဲကၠီၤပျီလိာ်ဒီးနကျိတခိၣ်နီၤ, တဘၣ်လိၣ်သးပ့ၤနီၣ်ဟဲကၠီၤနကျိတဂ့ၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဖးတိၢ်နိန့ၣ် အဝဲက့ၤလီၤ. ဖးတိၢ်နိန့ၣ် အဝဲက့ၤဘျီန့ၣ်နီၤ အဝဲက့ၤတုၤလၢဟံၣ်လီၤဒီး အဝဲက့ၤတဲဘၣ်အမိၢ်အပၢ်န့ၣ်, မိၢ်မိၢ်, အဝဲတနၤညါအံၤ သဝီသးပှၢ်မၢယလဲၤမံဒီးအီၤလၢဟံၣ်လီၤ. ခဲမုၢ်ဆ့ၣ်အကလဲၤထီၣ်လၢပှၢ်ဖးသူပူၤ. ဒီးမိၢ်ဟီဒုးတဲန့ၢ်အီၤ, ဒီးဖိခွါ, နမ့ၢ်လဲၤဒီးလဲၤယၤကွၢ်လၢနၤ. ဒီးဖဲန့ၣ်ဘျီန့ၣ် ဖးတိၢ်နိန့ၣ် အဝဲက့ၤတုၤဃီၤလၢအဟံၣ်ဘျီဒီး က့ၤတဲကျၢၤမိၢ်ပၢ်ယဲန့ၣ်ဘျီန့ၣ် က့ၤဟံးလီၤအကျိတခိၣ်လၢလၢ်လၢ်ဘျီဒီး အဝဲဟဲဃီၤလၢသဝီသးပှၢ်ဟံၣ်လီၤ. ဖးတိၢ်နိန့ၣ် အဝဲဟဲဃီၤလၢသဝီသးပှၢ်ဟံၣ်ဘျီဒုန့ၣ်န့ၣ်နီၤ, ဖဲန့ၣ်ဘျီဒီးတုၤလၢမုၢ်ဟါဘျီန့ၣ် ပှၢ်မ့မ့ၢ်လၢဖုချၢၣ်ဒုးကတဲာ်ကတီၤပာ်အတၢ်ဖိတၢ်လံၤတၢ်ပီးတၢ်လီနီၤ. လၢအထၢၣ်ပူၤန့ၣ် ဖုချၢၣ်န့ၣ် ကတဲာ်ကတီၤပာ်တၢ်မနုၤလဲၣ်န့ၣ်, အဝဲကတဲာ်ကတီၤပာ်ဝဲဒၣ်လၢၢ်သၢဖျၢၣ်. လၢၢ်တၢတဖျၢၣ်န့ၣ်န့ၣ် အယီၢ်သူ, လၢၢ်ခံဖျၢၣ်တဖျၢၣ်န့ၣ်န့ၣ် အယီၢ်ဂီၤ, လၢၢ်သၢဖျၢၣ်တဖျၢၣ်န့ၣ်န့ၣ် အယီၢ်ဝါ. အဃိန့ၣ်န့ၣ် ဖုချၢၣ်န့ၣ် အဝဲမၤလီၤဝဲဒၣ်လၢၢ်ဂ့ၤလၢၢ်ဝါသၢဖျၢၣ် ဘျီဒီးအဝဲမၤလီၤဝဲဒၣ်ဒီးအလုၢ်သ့ၣ်မနုၤလၢ ပာ်ဝဲဒၣ်ဒီးတၢ်အူတၢ်ပီမနုၤမတၤလၢလၢပှဲၤပှဲၤလီၤနၤ ဖုချၢၣ်န့ၣ်. ဒီးဖုချၢၣ်န့ၣ်တုၤလၢအဝဲကတဲာ်ကတီၤလီၤဝဲဒၣ် အလၢၢ်ဒီးအတၢ်အူတၢ်ပီဒီးအဒီလၢပကတဲမၤပာ်ဝဲဒၣ်ဒီးအတၢ်ဂ့ၤတၢ်ဝါသ့ၣ်တဖၣ်န့ၣ်ဝံၤလၢာ်လီၤန့ၣ်နီၤ, ဖဲလၢမုၢ်နၤခီပှၤမံလၢာ်လီၤန့ၣ်န့ၣ်နီၤ ဖုချၢၣ်န့ၣ်န့ၣ် အိၣ်ဒီးတနၤကျၢၤန့ၣ် အဝဲတမံဘၣ်နၤ. အဝဲရိးဝဲဒၣ်တၢ်ထုကဖၣ်ဃ့ဘါထုကဖၣ်နၤဧၢ. ဒီးဖုချၢၣ်န့ၣ် အိၣ်ဝဲဒၣ်သီသီတနၤတမံဘၣ်န့ၣ် တုၤဝဲဒၣ်လၢမုၢ်ဆ့ၣ်ဝါ. ဒီးတုၤလၢမုၢ်ဆ့ၣ်ဝါထီၣ်မုၢ်ဝါထီၣ်သူလ့သူလ့ဆီအိၣ်အိၣ်လီၤန့ၣ်နီၤ ဖုချၢၣ်န့ၣ် အဝဲကိးဃုာ်ဆၢထၢၣ်ဝဲဒၣ်ပှၤကညီနၤဧၢ. ကဲ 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 ဃုာ်ဆၢထၢၣ် ဃုာ်ဆၢထၢၣ်, ဖိသ့ၣ်လံၤသ့ၣ်, တၢ်တဂီၤညါဒုး ပကဘၣ်လဲၤဂီၤတၢ်လီၤ. ဖီမ့ၤဖီထံ ဖီမ့ၤဖီထံဝံၤ ပအီၣ်မ့ၤအီထံဝံၤ ပကဘိၣ်လီၤဒီးမ့ၤဘိၣ်ဂၤဘိၣ်ဂၤဘိၣ်လီၤ ပကလဲၤလီၤ. ဒီးဖဲန့ၣ်ဘျီန့ၣ်န့ၣ် အဝဲဒၣ်သဝီသီသးပှၢ်အမါန့ၣ် ဃုာ်ဆၢထၢၣ်လီၤန့ၣ်ဒီး ဖီမ့ၤဖီထံကတဲာ်ကတီၤလီၤတၢ်အီၣ်တၢ်အီဝံၤလီၤန့ၣ်နီၤ, သဝီသးပှၢ် ဒီးဖုချၢၣ်သ့ၣ်ဒီးပှၤဂုၤပှၤဂၤသ့ၣ်တဖၣ်န့ၣ် အီၣ်သကိးဝဲဒၣ်မ့ၤ, တုၤလၢအသုသ့ၣ်အီၣ်မ့ၤအီထံဝံၤလီၤန့ၣ်နီၤ ဖုချၢၣ်ဒီးတဲဘၣ်န့ၢ်ဝဲဒၣ် သဝီသီသးပှၢ်ဒီး ပကတဲဝၣ်တီလူသးပှၢ်န့ၣ်, ကဲ သးပှၢ်, သုဝဲခံဂၤသုဝံၤလံဧါ, သုမ့ၢ်ဝံၤလီၤဒီးပကဖျိးအံၤလီၤ. ဆိလီၤဖုလံၤ, ထံဝါ နဝံၤလံဧါ ဖုတဲ, မ့ၢ်ဝံၤန့ၣ်ဖျိးဟီ. ဝံၤလံ အဝဲတဲန့ၢ်ဖု. ဒီးဖဲန့ၣ်ဘျီန့ၣ် တုၤလၢပှၤကတဲာ်ကတီၤသးဝံၤလၢာ်ကၠီဘျီန့ၣ် ဖုချၢၣ်န့ၣ် အဝဲကိးထီၣ်ဝဲဒၣ် သ သဝီသးပှၢ်ဒီးအလံၤဒီးဖးတိၢ်နိးလီၤ သုသ့ၣ်လွံၢ်ဂၤယဲၢ်ဂၤပိာ်သးခံဘျီန့ၣ် လဲၤထီၣ်ဝဲဒၣ်လၢပှၢ်ဖါသူ ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်လၢသုသ့ၣ်လဲၤတၢ်ကျါန့ၣ်နီၤ ကိးဂၤဒဲးန့ၣ် ပာ်ဝဲဒၣ်ဒီးကျိဂၤခိၣ်ဂၤခိၣ်ပြးနီၤ. ဒီးဖဲန့ၣ်ဘျီဒီးဖုကျၢၢ်န့ၣ် ဝဲလဲၤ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 ဝဲဒၣ်ဒီး သဝီသးပှၢ်ခံဂၤဒီးအလံၤဒီးဖးတိၢ်နိးလဲၤတုၤဝဲဒၣ်လၢပှၢ်ဖးဒိၣ်ဘျီန့ၣ်နီၤ. ဖုကျၢၢ်န့ၣ်တဲဘၣ်န့ၢ်ဝဲဒၣ်ဖးတိၢ်နိးန့ၣ်, ကဲဖုလံၤ, နထံၣ်နီၢ်ပာ် ပှၤမံၤလၤတဂၤန့ၣ် အလီၢ်န့ၣ်အိၣ်ဖဲလဲၣ်. နလဲၤနၤလၢတၢ်မဲာ်ညါလီၤ လဲၤနဲၣ်ပၠးဖုတထံၣ်. ဒီးဖးတိၢ်နိးအီၤဒီးတဲဘၣ်န့ၢ်ဖုကျၢၢ်န့ၣ်, အဖုကျၢၢ်ဘၣ်လဲၤဒံးတကၠိၢ်ဖိဒံး, လဲၤနၤလၢတၢ်မဲာ်ညါ. ဒီးဖဲန့ၣ်ဘျီဒီးဖးတိၢ်နိးန့ၣ် အဝဲလဲၤလၢတၢ်မဲာ်ညါ ဖုကျၢၢ်ဒီးပှၤသဝီဖိကျါဒီးပိာ်လီၤဝဲဒၣ်ဖးတိၢ်နိးအခံန့ၣ် ဖုကျၢၢ်ဒီးပှၤသဝီဖိကျါန့ၣ် ပိာ်လီၤဝဲဒၣ်ဖးတိၢ်နိးအခံဘျီဒုန့ၣ်န့ၣ်နီၤ. ဖဲန့ၣ်ဘျီဒုန့ၣ်ဒီး သုသ့ၣ်လဲၤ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 ဝဲဒၣ်တုၤလၢပကတဲမူထူၣ်နၤ, မူထူၣ်ဘျီဒုန့ၣ်န့ၣ်နီၤ ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ် ဖးတိၢ်နိးန့ၣ် အဝဲလဲၤတုၤဝဲဒၣ်လၢပှၤမံၤလၤတဂၤန့ၣ် အိၣ်တၢ်လီၢ်လံနီၤ. ဖးတိၢ်နိးဒီးဖုကျၢၢ်သ့ၣ်န့ၣ် လဲၤတုၤဝဲဒၣ်လၢပှၤမံၤလၤအိၣ်တၢ်လီၢ်ဘျီန့ၣ်နီၤ ဖးတိၢ်နိးန့ၣ် အဝဲကွၢ်ကၠူၣ်ဝဲဒၣ်လၢအယံၤန့ၣ် ပှၤမံၤလၤတဂၤန့ၣ် အိၣ်ဝဲဒၣ်လၢလ့ပူၤမဲာ်ညါလၢကစၢၢ်ခိၣ်န့ၣ် တ့အိၣ်ဝဲဒၣ်ဒီးဒဲဖိတဖျၢၣ်. ဒီးဖဲန့ၣ်ဘျီဒီးဖးတိၢ်နိးန့ၣ် အဝဲတဲဘၣ်န့ၢ်ဝဲဒၣ်ဖုကျၢၢ်န့ၣ်, ဝဲဖု, နကွၢ်ဘၣ်လၢန့ၣ် နထံၣ်ဧါပှၤမံၤလၤတဂၤန့ၣ် အိၣ်လၢတၢ်မဲာ်ညါန့ၣ် အကၢ်အီၣ်တၢ်ညၣ်ဃဲးဃဲးဃဲး, အီၣ်သံသိပၠးဝဲတနီၤဒံးနထံၣ်ဧါ. ဒီးဖဲန့ၣ်ဘျီဒီးဖုကျၢၢ်န့ၣ် အဝဲကွၢ်ဝဲဒၣ်နီၤ. ဖုကျၢၢ်န့ၣ် အဝဲကွၢ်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 ဝဲဒၣ်ဘျီန့ၣ် အီ ပှၤမံၤလၤတဂၤန့ၣ် အိၣ်လၢဒဲမဲာ်ညါဧဲ. တၢ်နီၢ်ကီၢ်ပှၤမံၤလၤတဂၤန့ၣ် အဒဲမဲာ်ညါန့ၣ် ကၢတံၢ်အကျီၢ်ပနၢ်ဒီဒူၣ်ဒီထၢ. ဝံၤဘျီဒီးအဒဲမဲာ်ညါန့ၣ် ကျီၢ်ဃံကျီၢ်ကွဲကျီၢ်ခိၣ်ပနၢ်ခိၣ်, မ့မ့ၢ်လၢဖဲတၢ်မဲာ်ညါန့ၣ် အိၣ်ဒီးပှၤကညီခိၣ်ကုနၤနီၤ. ဒီးဖုကျၢၢ်န့ၣ် ကွၢ်ဝဲဒၣ်ပှၤကညီခိၣ်ကုဒီး ကဘၣ်မ့ၢ် ဖါတံၢ်လ့ၤခိၣ်အခိၣ်ကုတီတီလီၤ. တၢ်ပှၤကညီလၢအဂုၤအဂၤလီၤမုၢ်လီၤမၢ်သံကၠိၣ်တအိၣ်နီတဂၤဒီး ဒီးဖဲန့ၣ်ဘျီဒုန့ၣ်ဒီး ဖုကျၢၢ်န့ၣ်န့ၣ်နီၤ အဝဲတဲဘၣ်န့ၢ်ဝဲဒၣ် သဝီသးပှၢ်ဒီးအလံၤဖိန့ၣ်, ကဲ, နသုကျါန့ၣ် အိၣ်ခိးဆိယၤဖဲနီၤ. တၢ်မ့ၢ်ခီဒုန့ၣ် ပကစးပၠးဝဲတထံၣ်ပှၤတဂၤ, ပကစးပၠးဝဲန့ၣ် မ့ၢ်ပကဘၣ်မၤကွၢ်ကကလဲၣ်န့ၣ်န့ၣ် ယကမၢယလံၤခွါထံဝါလဲၤဃီၤလၢအိၣ်ဒံး. ပှၤဝဲန့ၣ်သုကွၢ်ဝဲမ့ၢ်ထံ, သုကွၢ်ဝဲအမဲာ်ချံန့ၣ် အတဒ်သိးပမဲာ်ချံဘၣ်, အမဲာ်ချံဂီၤကၠီၣ်လီၤ. အမဲာ်ချံဂီၤကၠီၣ်အဃိသတးန့ၣ်န့ၣ် ပှၤဝဲဘၣ်သ့ၣ်သ့ၣ်တၢ်ဝံတၢ်နါကဘၣ်ဒၢးအီၤ. ဒီးဖဲန့ၣ်ဘျီဒီးဖုကျၢၢ်အီၤန့ၣ် အဝဲတဲဘၣ်န့ၢ်ဝဲဒၣ် ပှၤသဝီဖိကၢ်န့ၣ်ဝံၤဘျီဒုန့ၣ်ဒီး သဝီသးပှၢ်န့ၣ်ဝံၤဘျီန့ၣ် အဝဲသ့ၣ်အိၣ်ဖဲန့ၣ်ဃဲ, ဝဲသ့ၣ်အိၣ်ခိးကွၢ်ဝဲဒၣ်တကၠိၢ်ဖိလီၤန့ၣ် ပှၤမံၤလၤတဂၤန့ၣ်န့ၣ်နီၤ ဝဲအိၣ်ဝဲဒၣ်လၢဒဲမဲာ်ညါလီၤတကၠိၢ်ဖိလီၤန့ၣ် ဝဲက့ၤထုးလီၤဝဲဒၣ်နးဖးထီတဘ့ၣ်နီၤ. ဝဲက့ၤထုးလီၤဝဲဒၣ်နးဖးထီတဘ့ၣ်ဝံၤလီၤန့ၣ်နီၤ အဝဲကျီဝဲဒၣ်သ့ၣ်မုၣ်လီၤဒီး အဝဲမၤကဲၤလီၤဝဲဒၣ်မ့ၣ်အူလၢအဒဲမဲာ်ညါန့ၣ်, အဝဲမၤကဲၤလီၤဝဲဒၣ်မ့ၣ်အူလၢအဒဲမဲာ်ညါဝံၤလီၤန့ၣ်နီၤ အဝဲလဲၤဃီၤဝဲဒၣ်လၢကျီၢ်တဒုကပၤနီၤ. အဝဲလဲၤဃီၤလၢကျီၢ်ကပၤဝံၤလီၤဒီး ပှၤမံၤလၤတဂၤန့ၣ် အဝဲလဲၤတွံၢ်ဝဲဒၣ်ကျီၢ်တဒုလီၤန့ၣ် အဝဲကိးဝဲဒၣ်ကျီၢ်ကီၤဝံၤလီၤဒီး အဝဲဒိးအီၣ်ဝဲဒၣ်ကျီၢ်သွံၣ်န့ၣ်, အဝဲဒိးအီၣ်ဝဲဒၣ်ကျီၢ်သွံၣ်ဝံၤလီၤန့ၣ်ဒီး အဝဲအီၣ်ဝဲဒၣ်ကျူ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 တုၤလၢလၢာ်လီၤန့ၣ် အဝဲကျီညါက့ၤဝဲဒၣ်ကျီၢ်အကံၣ်ဒုၣ်ညၣ်တကပၤ. အဝဲကျီညါက့ၤဝဲဒၣ်ကျီၢ်ကံၣ်ဒုၣ်ညၣ်တကပၤလီၤန့ၣ် အဝဲက့ၤကၣ်ဃ့လီၤဝဲဒၣ်လၢမ့ၣ်အူခိၣ်န့ၣ်ဃဲဃဲ. ပှၢ်မ့မ့ၢ်လၢဖုကျၢၢ်ဒီးသဝီသီသးပှၢ် ဝၣ်တီၢ်လူၢ်သးပှၢ်ဖးတိၢ်နိးမ့ၢ်ထံဝါန့ၣ် ကွၢ်ဝဲဒၣ်ဒီးပှၤမံၤလၤတဂၤ ကစၢ်လီၤပျံၤလီၤဖုးဒီးမ့ၢ်ပှၤမံၤလၤတဂၤဒုး မဲာ်သၣ်ချံန့ၣ်အိၣ်ဂီၤကၠီကျါ. ဒီးဖဲန့ၣ်ဘျီဒီးပှၤမံၤလၤတဂၤန့ၣ်န့ၣ် အဝဲကါလီၤဝဲဒၣ်ကျီၢ်ညၣ်မနုၤမတၤဝံၤလီၤန့ၣ် အဝဲဘျါအီၣ်ဝဲဒၣ်ကျီၢ်အသူၣ်အသးအပှ့ၤကဖုလာ်န့ၣ် အ့ၣ်ထုးအီၣ်ဝဲဒၣ်ညွၤ ညွၤ ညွၤ လၢကိာ်ပူၤန့ၣ် ကဲထဲတၢ်သွံၣ်လဲၤလဲၣ်နၤလီၤ. ဒီးဖဲန့ၣ်ဘျီဒီးပှၤမံၤလၤတဂၤန့ၣ် တုၤလၢအီၣ်ဝဲဒၣ်ကျီၢ်သူၣ်ကျီၢ်ကဖုအီၣ်သံသိဝဲဒၣ်ဝံၤလီၤန့ၣ် အဝဲကသါလီၤဝဲဒၣ် အၢ အၢ နီၤ. ပှၢ်ဖဲန့ၣ်ဘျီဒုန့ၣ်ဒီး အဝဲဒၣ်ဖုကျၢၢ်န့ၣ် တဲဘၣ်န့ၢ်ဝဲဒၣ်အလံၤခွါထံဝါန့ၣ်, ဖုလံၤ, အခဲဖုကမၢနၤတၢ်တမံၤ, နလဲၤထီၣ်နၤလၢတၢ်ချၢန့ၣ်, နလဲၤထီၣ်လၢတၢ်ချၢဘျီန့ၣ်, နလဲၤဃီၤလၢပှၤမံၤလၤတဂၤန့ၣ်အိၣ်န့ၣ်, နလဲၤဆိနၤတဂၤကဲလီၤ ဖုကလဲၤလူၤပိာ်ကၠိက့ၤနၤဒၣ်ဝဲ. ဒီးဖဲန့ၣ်ဘျီဒီးထံဝါန့ၣ် အဝဲတဲန့ၢ်ဖုန့ၣ်, ဝ့ၢ်, လဲၤဘူၣ်ဧါဖု, အါ လဲၤဘူၣ်ဘၣ်. ဒီးဖုကျၢၢ်အီၤဒီးတဲဘၣ်န့ၢ်ဝဲဒၣ်လံၤခွါထံဝါန့ၣ်, အဲ နလဲၤတဘူၣ်ဒီးယါလဲၣ်, နၤလၢဖုအံၤ, တဘၣ်တၢ်နီတမံၤဘၣ်, အမါနၤတဘူၣ်ဘၣ်ဝဲအံၤ, ခဲန့ၣ်ပှၤအံၤဟၢဖၢကးယါအံၤန့ၣ် တမ့ၢ်လၢအကအီၣ်နၤဒံးဘၣ်, နမ့ၢ်လဲၤလၢအိၣ်မ့ၢ်ဘၣ်သးမၤနၤနာ်က့သ့ၣ်န့ၣ် အိၣ်ဒၣ်ကဖီၣ်စၢနၤလီၤ. အဃိန့ၣ်ဒီး နလဲၤထီၣ်ပၠးလၢအိၣ်တဘျီ, ဝံၤလီၤန့ၣ် ဖုကလဲၤလူၤပိာ်ကၠိနၤ ဒီးထံဝါဒီးဒ်သိးအဖုချၢၣ်မၢလီၤအသိးန့ၣ်ဒီး အဝဲလဲၤ, ဖဲန့ၣ်ဘျီန့ၣ် ဖုချၢၣ်န့ၣ် အဝဲတဲဘၣ်န့ၢ်ထံဝါန့ၣ် လဲၤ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 ဖုတဲ ဟိးဆၢထၢၣ် မၤယံာ်မၤနီၢ်တၢ်ဆၢကတီၢ်လၢာ်တဂ့ၤ. ဒီးဖဲန့ၣ်ဘျီန့ၣ် ထံဝါန့ၣ် အဝဲဟိးဆၢထၢၣ်လံနၤ, ထံဝါန့ၣ် အဝဲဟိးဆၢထၢၣ်လီၤန့ၣ် မ့မ့ၢ်လၢဖုချၢၣ်ဒီးသဝီသးပှၢ်ဒီးဖါတနွီန့ၣ် သုသ့ၣ်အိၣ်လၢတဃာ်လၢ်န့ၣ် ခိးကွၢ်ကၠူၣ်ဟုၣ်ဝဲဒၣ်ထံဝါလဲၤအီၤလၢပှၤမံၤလၤတဂၤန့ၣ်အိၣ်နၤဧၢ. ဖုချၢၣ်န့ၣ်ဒီး အဝဲခိးကွၢ်ကၠူၣ်ဝဲဒၣ်အလံၤခွါထံဝါန့ၣ် လဲၤအီၤလၢပှၤမံၤလၤအိၣ်လီၤန့ၣ်နီၤ. ဖဲန့ၣ်ဘျီဒီးထံဝါန့ၣ် အဝဲလဲၤဃီၤလၢပှၤမံၤလၤတဂၤန့ၣ်အိၣ်လီၤန့ၣ်, အဝဲလဲၤတုၤလၢပှၤမံၤလၤဒဲမဲာ်ညါလီၤဒီးကိး ဟ့, ဟ့. ဒီးဖဲန့ၣ်ဘျီဒီးပှၤမံၤလၤတဂၤန့ၣ်ခီဒီး အဝဲဃၣ်လၢလီၢ်ခံလီၤကွၢ်ဝဲဒၣ်ထံလၢထံဝါလီၤဒီး အဝဲမၤသီၣ်သး, ဟိ, ဟိ, ပှၤန့ၣ်တဲတၢ်တဘၣ်ဧါ. ဒီးဖဲန့ၣ်ဘျီဒီးထံဝါန့ၣ် အဝဲတဲန့ၢ်ပှၤမံၤလၤဖုပှၢ်တၢ်န့ၣ်, ဟ့, ပှၤမံၤလၤ, နမၤမလဲၣ်နတၢ်န့ၣ်. ဒီးဖဲန့ၣ်ဘျီဒီး ပှၤမံၤလၤတဂၤန့ၣ် အတၢ်တဲတၢ်တဘၣ်ဒီး အဝဲမၤသီၣ်ဝဲကလုၢ်ဝူဝါဝါ ဝူဝါဝါ အုအါယါန့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပှၤမံၤလၤတဂၤန့ၣ် အဝဲဟဲဃီၤလၢ ထံဝါကပၤလီၤဒီး အဝဲဟ့ၣ်လီၤဝဲဒၣ်ထံဝါလၢထံစဲးတဖျၢၣ်. အဝဲဟ့ၣ်လီၤဝဲဒၣ်ထံဝါလၢထံစဲးတဖျၢၣ်လီၤန့ၣ်နီၤ အဝဲနဲၣ်အီၤထံဝါလၢထံကျိပူၤန့ၣ် အမၢတၢ်လဲၤဒၢၣ်န့ၢ်အီၤထံ. ဒီးဖဲန့ၣ်ဘျီဒီးထံဝါန့ၣ် ကနၣ်ဝဲဒၣ်အုနၤ ပှၤတဂၤဟ့ၣ်လီၤယၤဒီးထံစဲးတဖျၢၣ် နဲၣ်အီၤယၤလၢထံကျိဒုးဘၣ်ဒီး ကမၢယလဲၤဒၢၣ်န့ၢ်အီၤထံဂၤသု. ဒီးဖဲန့ၣ်ဘျီဒီးထံဝါန့ၣ်န့ၣ် အဝဲကၠီၤလီၤဝဲဒၣ်ဒီးထံစဲးတဖျၢၣ်လီၤ လဲၤစံၣ်လီၤလၢထံကျိ. ဖဲန့ၣ်ဘျီန့ၣ် ဖုချၢၣ်န့ၣ် ကွၢ်စိဝဲဒၣ်လၢယံၤ, အီၤ ပှၤတဂၤအံၤနီၢ်က အတမၤယလံၤခွါတၢ်နီတမံၤဒံးမုၢ်, ခိးကွၢ်ပျးဝဲတၢ်အိၣ်သးနီတထံၣ်ဖိ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ထံဝါန့ၣ် အဝဲလဲၤစံၣ်လီၤလၢထံကျိဘျီဒီး အဝဲက့ၤထီၣ်ကၠီၤဝဲဒၣ်ထံပီၤထံစဲးဒၢတဖျၢၣ်န့ၣ်လီၤန့ၣ် ဟဲက့ၤဟ့ၣ်လီၤက့ၤဝဲဒၣ်ပှၤမံၤလၤ. အဝဲဟဲက့ၤဟ့ၣ်လီၤဝဲဒၣ်ပှၤမံၤလၤဖုပှၢ်တဂၤန့ၣ်ဝံၤလီၤန့ၣ်နီၤ, ပှၤမံၤလၤဖုပှၢ်တဂၤန့ၣ်န့ၣ် အဝဲဖီၣ်လီၤဝဲဒၣ် ထံဝါပံၤဖးခိၣ်န့ၣ် ဒဲဝဲဒၣ်ဖးဖးဖး, အဝဲနဲၣ်ကၠိအီၤဝဲဒၣ်လၢတၢ်ကပၤန့ၣ် အကျီပာ်သ့ၣ်မုၢ်အိၣ်တပူၤ, အဝဲနဲၣ်ဝဲဒၣ် လီၤဝဲက့ၤဝံၣ်တၢ်ကံယဲ, ဒ်သိးဖိသၣ်သိးမၢပှၤလဲၤဟံးန့ၢ်အီၤသ့ၣ်မုၢ်ယါန့ၣ်မး. ဖဲဘျီဒီးထံဝါန့ၣ် ကွၢ်ဝဲဒၣ်ပှၤတဂၤနဲၣ်အီၤယၤလၢသ့ၣ်မုၢ်တပူၤဒုး ဘၣ်ဒီးမ့ၢ်မၢယလဲၤယိးန့ၢ်အီၤသ့ၣ်မုၢ်ကီးသု. အဖဲန့ၣ်ဘျီဒီးထံဝါန့ၣ် အဝဲလဲၤယိးန့ၢ်ဝဲဒၣ်သ့ၣ်မုၢ် ဟဲက့ၤစၢးပူလီၤန့ၢ်ဝဲဒၣ်ပှၤမံၤလၤတဂၤန့ၣ်. ဒီးဖဲန့ၣ်ဘျီဒီးတုၤလၢ ပှၤမံၤလၤတဂၤန့ၣ် မၢဝဲဒၣ် ထံဝါယိးပူန့ၢ်ဝဲဒၣ်သ့ၣ်မုၢ်တပူၤဖးဒိၣ်ဝံၤဘျီန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး အဝဲဒၣ် ပှၤမံၤလၤတဂၤန့ၣ် အဝဲမၤကဲၤလီၤမ့ၣ်အူတပူၤဖးဒိၣ်နီၤနီၤ. အဝဲန့ၣ်အတၢ်ကူၣ်ထီၣ်ဒ်လဲၣ်ခီဒုန့ၣ်န့ၣ် အတၢ်ကူၣ်ထီၣ်လၢအဝဲကကၣ်သံအီၣ်ဝဲဒၣ် အဝဲဒၣ်ပကတဲထံဝါနၤဧၢ. ဖဲန့ၣ်ဘျီဒုန့ၣ်ဒီး ပှၤမံၤလၤတဂၤန့ၣ် အဝဲမၤကဲၤလီၤဝဲဒၣ်မ့ၣ်အူတပူၤဖးဒိၣ်လီၤန့ၣ် ဖုချၢၣ်န့ၣ်သ့ၣ်ညါလံ, ပှၤမံၤလၤဝဲဒီးအတၢ်ကူၣ်ကဘၣ်ထီၣ်တမံၤမံၤလီၤ, မၤကဲၤလီၤမ့ၣ်အူဖးဒိၣ်ဒုး မ့ၢ်ကဒွဲၣ်အူအီၣ်ယလံၤခွါအီၤဒုးတသ့ၣ်ညါဘၣ်. ဒီးဖဲန့ၣ်ဘျီဒီး ဖုချၢၣ်န့ၣ်တဲဘၣ်န့ၢ်ဝဲဒၣ် သဝီသီသးပှၢ်ဒီးဝၣ်တီၢ်လူၢ်သးပှၢ်န့ၣ်, ပျဲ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 , တၢ်ဝဲဒုးဘၣ်ဒီးယကဘၣ်လဲၤထီၣ်လီၤ, ယတလဲၤထီၣ်ဘၣ်ဒုးတကဲထီၣ်ဘၣ်. ဖဲန့ၣ်ဘျီန့ၣ် ဖုချၢၣ်န့ၣ် အဝဲဝံလီၤဝဲဒၣ်အထၢၣ်လီၤန့ၣ် ဘုးလီၤဝဲဒၣ်လၢအထၢၣ်ပူၤန့ၣ်ဒီးလၢသၢလၢာ်, လၢအထၢၣ်ပူၤဒီးပာ်ဝဲဒၣ်ဒီးလုၢ်ဖးဒိၣ်ဖးထီတခိၣ်နၤ. ဒီးဖဲန့ၣ်ဘျီဒီးပှၤပကတဲပှၤမံၤလၤဖုပှၢ်တဂၤန့ၣ်န့ၣ် အဝဲမၤကဲၤလီၤဝဲဒၣ်မ့ၣ်အူဖးဒိၣ်တပူၤန့ၣ်ဝံၤလီၤန့ၣ်နီၤ, အဝဲ ပကတဲ တဲဘၣ်န့ၢ်ဝဲဒၣ် ထံဝါန့ၣ်, မၢထံဝါဟဲသုးဘူးအသးလၢအအိၣ်, မၢထံဝါဟဲသုးဘူးအသးလၢအအိၣ်ဘျီဒီး, ဘျီန့ၣ် အဝဲမၢဝဲဒၣ်ထံဝါန့ၣ်ဆ့ၣ်နီၤ, အဝဲဆီၣ်ဆ့ၣ်နီၤလီၤဝဲဒၣ်ထံဝါဘျီန့ၣ်နီၤ, ဖဲန့ၣ်ဘျီဒီးပှၤမံၤလၤတဂၤန့ၣ် အဝဲဟံးလီၤန့ၢ်ဝဲဒၣ်အပျံၤကၠိကွီၢ်တဘိလီၤန့ၣ် ဖီၣ်စၢလီၤဝဲဒၣ်ထံဝါန့ၣ်, အဝဲဖီၣ်စၢလီၤဝဲဒၣ်ထံဝါတထံၣ်ဃီလီၤဒုန့ၣ်န့ၣ်နီၤ, ဖဲန့ၣ်ဘျီဒီးထံဝါန့ၣ် တုၤလၢပှၤမံၤလၤဖီၣ်စၢလီၤ အဝဲကဆ့ဆိသးနၤဧၢ, ဒီးတုၤလၢအဝဲကဆ့ဆိထူၣ်ဖျဲးသးတထံၣ်ဃီန့ၣ်န့ၣ်နီၤ, ပှၤမံၤလၤတဂၤန့ၣ် တၢ်ဒၢဝဲဒၣ်ထံဝါ အခါက့ဒီးစုနဲၣ်ခ့ထးထံၣ်ဃီန့ၣ် ထံဝါလီၤဃံပြၢနၤ, ဒီးတုၤလၢထံဝါန့ၣ်လီၤဃံတထံၣ်ဃီလီၤန့ၣ်နီၤ, ဖုချၢၣ်န့ၣ် ဟဲထီၣ်စံၣ်အီၤလၢပှၤမံၤလၤဒဲမဲာ်ညါလီၤဒီး အဝဲကိးဃါ ဟဲ ဟဲပှၤမံၤလၤ, ပၢဖဲန့ၣ်ဘျီန့ၣ် တုၤလၢပှၤမံၤလၤတဂၤန့ၣ် ကွၢ်ဝဲဒၣ်ထံၣ်ဝဲဒၣ်လၢဖုချၢၣ်ဟဲထီၣ်ဘျီန့ၣ်နီၤ, ဖဲန့ၣ်ဘျီဒီးပှၤမံၤလၤတဂၤန့ၣ် အဝဲတၢၢ်လီၤက့ၤဝဲဒၣ်အပျံၤကၠိကွီၢ်ဖးထီတဘိဘျီဒီး အဝဲထုးလီၤဝဲဒၣ်ဃဲၤဖးထီတဘ့ၣ်နၤ, အဝဲထုးလီၤဝဲဒၣ်ဃဲၤဖးထီတဘ့ၣ်လီၤန့ၣ် အဝဲကိးပသူလီၤဝဲဒၣ်လၢကလုၢ်ဖးဒိၣ်န့ၣ် ဝါ ဝါ ပၢဝဲကိးဝဲဒၣ်တထံၣ်န့ၣ် အါလီၤကိးပူၤဖးလဲၢ်နီၤ, ဝံၤဘျီဒီးပှၤမံၤလၤတဂၤန့ၣ် အမဲာ်သၣ်ချံခံတိၢ်န့ၣ် အိၣ်ဝဲဒၣ်ဂီၤကၠီကျါ, မ့မ့ၢ်လၢသဝီသီသးပှၢ်ဒီးဝၣ်တီၢ်လူၢ်သးပှၢ်ဒီးဖးတိၢ်နိးန့ၣ်နီၤ သူၣ်ဘ့ၣ်သၢဂၤန့ၣ် အိၣ်ဝဲဒၣ်လၢတဃာ်လၢ်န့ၣ် ကွၢ်ကၠိဝဲဒၣ်ဖုချၢၣ်ဒီးပှၤမံၤလၤတဂၤဒုး မ့ၢ်ကမၤသးကလဲၣ်နၤတၢ်ဝဲဒုး. ဒီးဖဲန့ၣ်ဘျီဒီး အဝဲဒၣ်မ့မ့ၢ်လၢဖုချၢၣ်အီၤန့ၣ်နီၤ တဲဘၣ်န့ၢ်ဝဲဒၣ်ပှၤမံၤလၤတဂၤန့ၣ်, ဟဲ, တဘၣ်လိၣ်ဟဲမၤဘိးယၤတဂ့ၤ, အိၣ်ဖဲန့ၣ်. ပှၤဖုချၢၣ်န့ၣ် အဝဲတဲလၢကလုၢ်ဖးဒိၣ်ကန့ၣ်ဘျီန့ၣ် ပှၤမံၤလၤတဂၤန့ၣ် နာ်က့သ့ၣ်န့ၣ် တကနၣ်ကလုၢ်ဘၣ်နၤနီၤ. ပှၤမံၤလၤတဂၤတနၢ်ပၢၢ်ဖုချၢၣ်တၢ်ကလုၢ်ဒီး, ဒီးဖဲန့ၣ်ဘျီန့ၣ်ဒီး ပှၤမံၤလၤတဂၤန့ၣ် အဝဲကိးပသူလီၤဖးဒိၣ်ဝဲယိၤထီၣ်ဝဲဒၣ်ဒီးအဒီဖးထီဃဲၤဖးထီဘ့ၣ်လီၤန့ၣ် ကဟဲစံၣ်ကျီဝဲဒၣ်ဖုချၢၣ်နီၤ. တုၤလၢဝဲကဟဲစံၣ်ကျီဝဲဒၣ်ဖုချၢၣ်လီၤန့ၣ် ဖုချၢၣ်န့ၣ် ထုးလီၤဝဲဒၣ်လၢ ပကတဲတၢတၢတဖျၢၣ်န့ၣ် အယီၢ်သူနီၤ. ထုးလီၤဝဲဒၣ်လၢတၢတၢတဖျၢၣ်န့ၣ် အယီၢ်သူလီၤန့ၣ် အဝဲကွံာ်ဒိးဝဲဒၣ်ပှၤမံၤလၤတဂၤန့ၣ်. တုၤလၢဖုချၢၣ်န့ၣ် အဝဲကွံာ်ဒိးဝဲဒၣ်အလၢလၢအလွဲၢ်သူတဖျၢၣ်န့ၣ်ဒီးပှၤမံၤလၤလီၤန့ၣ်, ပှၤမံၤလၤတဂၤန့ၣ် တုၤလၢဘၣ်ဝဲဒၣ်ဒီးဖုချၢၣ်အလၢၢ်တၢ်အူတၢ်ပီတဖျၢၣ်န့ၣ်ဘျီန့ၣ် ပှၤမံၤလၤတဂၤန့ၣ် လီၤဃံပၢၢ်နၤ. ပှၤမံၤလၤတဂၤန့ၣ် လီၤဃံပၢၢ်ထံကီၢ်လီၤန့ၣ် ဟိးဆၢထၢၣ်တန့ၢ်လၢၤ. ဒီးဖဲန့ၣ်ဘျီဒီးဖုချၢၣ်န့ၣ်ကွၢ်ဝဲဒၣ်, ပှၤမံၤလၤတဂၤမၤသးဒ်လီၤ, ဘၣ်မနုၤဒီး ယလၢၢ်တၢ်အူတၢ်ပီထံၣ်န့ၣ်ဒွးဘၣ်. ဒီးဖဲန့ၣ်ဘျီန့ၣ် ပှၤမံၤလၤတဂၤန့ၣ် တုၤလၢလီၤဃံလီၤန့ၣ် အဝဲဂဲၤပျုၢ်ဂဲၤဆှးနၤ တၢ်မ့ၢ်ခီဝဲဟိးထီၣ်တန့ၢ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်ဒီးဖုချၢၣ်န့ၣ်န့ၣ် အဝဲကွၢ်ဝဲဒၣ်ပှၤမံၤလၤတဂၤဒီး တၢ်ဝံတၢ်နါဒၢးအီၤဒုးလီၤတံၢ်လီၤဆဲးလံ. ဒီးဖဲန့ၣ်ဘျီဒုန့ၣ်ဒီးဖုချၢၣ်န့ၣ်န့ၣ် အဝဲထုးလီၤဝဲဒၣ်အလၢၢ်ဂီၤဂီၤတဖျၢၣ်နီၤ. အဝဲထုးလီၤဝဲဒၣ်အလၢၢ်ဂီၤဂီၤတဖျၢၣ်လီၤန့ၣ် အဝဲကွံာ်လီၤတီတီဝဲဒၣ် ပှၤမံၤလၤတဂၤန့ၣ် အသးနါပှၢ်လိၤန့ၣ်. တုၤလၢကွံာ်လီၤတီတီဝဲဒၣ်ပှၤမံၤလၤတဂၤန့ၣ် အသးနါပှၢ်လိၤဘျီန့ၣ် ဖဲန့ၣ်ဘျီဒီးလၢ လၢၢ်ဂီၤဂီၤတဖျၢၣ်န့ၣ် လီၤတဲာ်ဒီးဘၣ်ဝဲဒၣ်ပှၤမံၤလၤတဂၤန့ၣ် အသးနါပှၢ်လီၤန့ၣ် လီၤဂာ်ဒ်သိးဖဲပှၤမံၤလၤတဂၤန့ၣ် အကပၤန့ၣ်န့ၣ် အကဲဝဲဒၣ်တၢ်ကလၤဟးထီၣ်က့ၤတခါ, တၢ်ကလၤဟးထီၣ်က့ၤတခါန့ၣ်န့ၣ် ဖျါဝဲဒၣ်သူသူ ဖျါမွါမွါမျါမျါလီၤဒီး ဟးလီၤယူၤထီၣ်က့ၤလီၤလီၤမး. ဒီးဖဲန့ၣ်ဘျီဒီး ဖုချၢၣ်န့ၣ်ကွၢ်ဝဲဒၣ်တကၠိၢ်ဖိလီၤန့ၣ် ပှၤမံၤလၤတဂၤ အတၢ်တဟိးဆၢထၢၣ်ဒံးဘၣ်နၤ, တၢ်ဝံတၢ်နါအိၣ်လၢအပူၤဒုးဟးထီၣ်လံနၤ, တၢ်မ့ၢ်ခီဒုးန့ၣ်န့ၣ်လၢ အဝဲဒၣ် တၢ်ဝံတၢ်နါဒၢးအီၤစ့ၢ်န့ၢ်အဃိသတးန့ၣ်ဒီး ပှၤမံၤလၤတဂၤဒုးဝဲတဟိးဆၢထၢၣ်ဒံးဘၣ်အဃိန့ၣ်န့ၣ် ဖုချၢၣ်န့ၣ် အဝဲထုးလီၤဝဲဒၣ်အလၢၢ်ဝါဆှံတဖျၢၣ်နီၤ. ဖုချၢၣ်န့ၣ်ထုးလီၤဝဲဒၣ်အလၢၢ်ဝါဆှံတဖျၢၣ်လီၤန့ၣ် အပၢနုာ်လီၤဝဲဒၣ်အလၢၢ်ဝါဆှံတဖျၢၣ်န့ၣ်လၢ ပှၤမံၤလၤတဂၤန့ၣ်အကိာ်ပူၤန့ၣ်, ပၢနုာ်လီၤဝဲဒၣ်အလၢၢ်ဝါဝါလၢၢ်စီလၢၢ်ဆံတဖျၢၣ်န့ၣ်လၢ ပှၤမံၤလၤတဂၤန့ၣ်အကိာ်ပူၤလီၤန့ၣ်, ဖဲန့ၣ်ဘျီဒီး ပှၤမံၤလၤတဂၤန့ၣ် အဝဲကၠီၣ်လီၤက့ၤမဲာ်လီၤ အဝဲနီၣ်လီၤက့ၤသးနီၤနီၤ. ဒီးတုၤလၢပှၤမံၤလၤတဂၤန့ၣ် အဝဲကၠီၣ်လီၤမဲာ်နီၣ်လီၤက့ၤသးဘျီဒုန့ၣ်န့ၣ်, ဖဲန့ၣ်ဘျီဒီး မၤသးဒ်သိးအဝဲအသးန့ၣ်အဆီတလဲနၤ. ဒ်သိးပကတဲဒ်သိးအသးဆီတလဲဘျီဒုန့ၣ်န့ၣ်, ဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် ပှၤမံၤလၤတဂၤန့ၣ် တုၤလၢအဝဲနီၣ်လီၤက့ၤသးဘျီန့ၣ်, လီၤဂာ်ဒ်သိးလၢအကျိၤအကျဲန့ၣ် အတဲဒၣ်န့ၣ် အဘၣ်သးစံးဘျုးစံးဖှိၣ်က့ၤဖုချၢၣ်နၤဧၢ. ဒီးဖဲန့ၣ်ဘျီဒုန့ၣ်ဒီး ဖုချၢၣ်ဟီန့ၣ် တုၤလၢထံၣ်လီၤဝဲဒၣ်ပှၤမံၤလၤတဂၤအတၢ်နီၣ်လီၤက့ၤသး မူးမူးနီၢ်နီၢ်ဘျီဒီး ဖုချၢၣ်န့ၣ်ကိးလီၤဝဲဒၣ် သဝီသးပှၢ်ဒီးဖးတိၢ်နိၣ်အသုခံဂၤသၢဂၤန့ၣ်, ဝဲဝဲဝဲ, သဝီသးပှၢ်ခံဂၤမၤဃီၤလၢတထံၣ် ဒီးဖးတိၢ်နိၣ် ဟဲဃီၤလၢတထံၣ်အီၤ. ဝါ, မ့မ့ၢ်လၢသဝီသီသးပှၢ်ဒီး ဝၣ်တီၢ်လူၢ်သးပှၢ်ဒီးတဲလီၤသး, မၤမ့ၢ်ချ့ မၤမ့ၢ်ချ့ ဖုချၢၣ်ကိးဝဲလံ, မၤမ့ၢ်ချ့အီၤ. ဖဲန့ၣ်ဘျီဒီး အသုခံဂၤသၢဂၤန့ၣ် လဲၤထီၣ်စံၣ်ဝဲဒၣ်ကရီကဒးဒီးကျိဂၤခိၣ်ဂၤခိၣ်ဂၤခိၣ်. ဒီးဖဲန့ၣ်ဘျီဒီး တုၤလၢအသုသ့ၣ်လဲၤတုၤလၢဖုချၢၣ်ကပၤလီၤန့ၣ် စံးဝဲဒၣ်ဖုချၢၣ်, ဒီးဖုချၢၣ် ဘၣ်မၤက့ၤကၢလီၤတၢ်အံၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဖုချၢၣ်န့ၣ် တဲဘၣ်န့ၢ်ဝဲဒၣ် သဝီသးပှၢ်ခံဂၤန့ၣ်, ကဲ, အခဲဒုးပကဘၣ်မၤက့ၤကၢလီၤ, ပှၤတဂၤအံၤ, မ့ၢ်ပကဘၣ်ပာ်အိၣ်ဘှံးက့ၤအီၤလၢဟီၣ်ခိၣ်ဧါ. မ့တမ့ၢ်ဘၣ်ခီဒုန့ၣ်န့ၣ်, မ့ၢ်ပကဘၣ်မၤက့ၤကၢလဲၣ်. ပကဘၣ်ပာ်အီၤဖဲဖဲအံၤလီၤခီဧါ, မ့တမ့ၢ်ဘၣ်ဟီဒုဒီး ပကဘၣ်စ့က့ၤအီၤခီဧါ. ဒီးဖဲန့ၣ်ဘျီဒုန့ၣ်န့ၣ် သဝီသးပှၢ်ခံဂၤန့ၣ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ် ဖုချၢၣ်န့ၣ်, ဖုချၢၣ်, တၢ်အံၤပမ့ၢ်စဲးပာ်အိၣ်မူဒံးအီၤန့ၣ်, မ့ၢ်ကကဲထီၣ်ဒံးတၢ်ကီတၢ်ခဲလၢပဒူပသဝီအဂီၢ်ဒံးဧါ. ဒီးဖဲန့ၣ်ဘျီဒီး ဖုချၢၣ်အီၤန့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်ခံဂၤန့ၣ်, ပှၤဝဲဒုး မ့ၢ်အိၣ်ဖဲပှၢ်တဘ့ၣ်ပူၤတဂၤမးမးဒီး တၢ်ဝံတၢ်နါဒၢးဘၣ်အီၤတဘျီလံကါဒုး လၢခံလၢလာ်ဒုး လဲၤတဘၣ်ဘၣ်သ့ၣ်သ့ၣ် တၢ်ဝံတၢ်နါကဒၢးအီၤဒံး. ဘၣ်မနုၤဃိလဲၣ် အဝဲအိၣ်လၢပှၢ်တဂၤအလီၤမံလံအဃိန့ၣ်န့ၣ် လဲၤတဘၣ်တၢ်ဝံတၢ်နါဒၢးအီၤသ့ၣ်သ့လီၤ. အမ့ၢ်အိၣ်ဘူးဒီးယၤဒုးတဘၣ်နီတမံၤဘၣ်မး. ဘၣ်မနုၤဃိလဲၣ် တၢ်အဝဲဟီဒုဒီး ခဲန့ၣ်ယနီၢ်ဟးလီၤန့ၢ်အီၤတၢ်နါဝံနာ်က့သ့ၣ်န့ၣ် လၢခံန့ၣ် တၢ်နါန့ၣ်ဟဲက့ၤနုာ်က့ၤသ့ဒံး. ဒီးဖဲန့ၣ်ဘျီဒီး ဝၣ်တီၢ်လူၢ်သးပှၢ်န့ၣ် တဲဘၣ်န့ၢ်ဖုချၢၣ်န့ၣ်, အါ ဖုချၢၣ်, ပှၤဝဲတၢ်ဝံတၢ်နါမ့ၢ်ဟဲက့ၤနုာ်လီၤဒၢးဒံးအီၤမးမးဒီး နပာ်အိၣ်မူနာ်က့သ့ၣ်အခီပညီတအိၣ်ဘၣ်, ကကဲလီၤဒံးတၢ်ကီတၢ်ခဲလၢပဒူပသဝီအဂီၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် တုၤလၢဝၣ်တီၢ်လူၢ်သးပှၢ်န့ၣ် တဲဘၣ်ဖုချၢၣ်ယၤန့ၣ်ဝံၤလီၤဒီး ဖုချၢၣ်အီၤန့ၣ် တဲဘၣ်န့ၢ်ဝဲဒၣ်ဝၣ်တီၢ်လူၢ်သးပှၢ်န့ၣ်, အန့ၣ်တခါဒီးကွၢ်လၢနၤလီၤ, သးပှၢ်, နမ့ၢ်ဘၣ်သးပာ်အိၣ်ဘှံးအီၤဒီး နကစၢ်ကွၢ်ကျဲၤဝံၤလီၤ. ယဲဒုးယတမၤဘၣ်. အဃိန့ၣ် နမ့ၢ်ထံၣ်လၢမ့ၢ်ဘၣ်ကြၢးဝဲဘၣ်လၢဘၣ်ကွၢ်ကျဲၤဒီး နသုကွၢ်ကျဲၤဧါ. ဒီးဖဲန့ၣ်ဘျီဒီး ဝၣ်တီၢ်လူၢ်သးပှၢ်န့ၣ် စံးဝဲဒၣ်သဝီသးပှၢ်န့ၣ်, ကၢ်လီၤသးပှၢ်န့ၣ် နထံၣ်ယၤလီၤ. မ့ၢ်ပကဘၣ်စ့ဧါ ကဘၣ်ပာ်ဂၤခီဧါ. ဒီးသဝီသးပှၢ်ဒီးတဲဘၣ်န့ၢ်ဝဲဒၣ် ဝၣ်တီၢ်လူၢ်သးပှၢ်န့ၣ်, ဒီးပှၤမံၤလၤဒီးမ့ၢ်ဘၣ်ကွၢ်ဒီးပှၤကညီနၤ တၢ်မ့ၢ်ခီဒီး ပှၤမံၤလၤဒီးတအိၣ်ဒီးသမူသကိးဟးအိၣ်တိကျိတိကျိတဂၤ, ဝံၤဒီးတၢ်ဝံတၢ်နါဒၢးအဝံၤလီၤန့ၣ် ကဲထီၣ်က့ၤတၢ်ကီတၢ်ခဲလၢပပှၤဒူဖိသဝီဖိအဂီၢ်, နကနီၣ်က့ၤက့ၤအီၤလၢသမူသကိးအိၣ်ဒီးနတဲအကျိၤဒီးအနၢ်တပၢၢ်, တၢ်အံၤဒုးဘၣ်မၤက့ၤဒ်လဲၣ်နၤ. မ့ၢ်က့ၤကိးအိၣ်အီၤလၢပကျါဒီး မ့ၢ်အက့ၤအိၣ်ဝဲကမုာ်ယၤဒၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ဝၣ်တီၢ်လူၢ်သးပှၢ်န့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, သ့ၣ်ညါသးပှၢ်, နက့ၤကိးဘူးအီၤ ယဲယက့ၤကိးတဘူၣ်ဘၣ်. နက့ၤကိးမ့ၢ်န့ၢ်ဒီးနက့ၤကိးယၤ ပှၤကါ နက့ၤကိးလၢနသဝီနာ်က့သ့ၣ်န့ၣ် တမ့ၢ်လၢအက့ၤအိၣ်ဒီးနၤတမုာ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ် သဝီသးပှၢ်ဒီးဝၣ်တီၢ်လူၢ်သးပှၢ်န့ၣ် တဲလီၤသးကဒံကဒါလီၤဒီး မ့မ့ၢ်လၢထံဝါန့ၣ် အဝဲနီၣ်လီၤက့ၤသးနၤ. ထံဝါန့ၣ် အဝဲနီၣ်လီၤက့ၤသး အဝဲနီၣ်လီၤက့ၤသးလီၤဒီး အဝဲဟးဆၢထၢၣ်လီၤဒုန့ၣ် တဲဝဲဒၣ်, အါ ပှၤကါဒုးနပာ်မူတသ့ဘၣ်, နကဘၣ်စ့လီၤ. နမ့ၢ်တစ့ဘၣ်ဒုး ခဲမုၢ်က အဝဲကမၤတၢထီၣ်တၢလီၤတၢ်ခးအီၣ်ဒီးပှၤကျီၢ်ပှၤပနၢ်လၢအဃိန့ၣ် ပှၤကညီကဘၣ်သံဒီး နကွၢ်ဝဲလၢအဃိအံၤမး, တံဖးလံာ်ခိၣ်ဘၣ်သံဘၣ်ဒီတဂၤညါ အဝဲမၤသံဝဲဒၣ်န့ၣ် တံဖးလံာ်ခိၣ်အကၠိမး နကွၢ်အံၤအိၣ်တ့ၢ်က့ၤအဃံလဲၤလဲၣ်လီၤဒီးလီၤပျံၤလီၤဖုး. ဒီးဖဲန့ၣ်ဘျီဒုန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် အဝဲဒၣ်သဝီသးပှၢ်ဒီး ဝၣ်တီၢ်လူၢ်သးပှၢ်ဒီးထံဝါသ့ၣ်သုသၢဂၤန့ၣ် တဲလီၤဒၣ်တယာ်တၢ်တၢ်ခိၣ်တၢ်ခံတဘၣ်ဘၣ်နီၤ. မ့မ့ၢ်လၢပှၤမံၤလၤတဂၤန့ၣ် ဟီဒုန့ၣ် ဆ့ၣ်နီၤအိၣ်ကွၢ်ဒၣ်လံကျိၣ်လံကျိၣ်အသးပှၢ်လံ. ဒီးဖဲန့ၣ်ဘျီဒုန့ၣ်ဒီး ပှၤမံၤလၤတဂၤန့ၣ်န့ၣ် အဝဲဆ့ၣ်နီၤအိၣ်ကနၣ်ဒၣ်လံကျိၣ်လံကျိၣ်လံကျိၣ်အမဲာ်ချံအီၤန့ၣ် အိၣ်ဝဲဒၣ်ဂီၤကၠီနီၤ. အမဲာ်ချံန့ၣ်အိၣ်ဝဲဒၣ်ဂီၤကၠီဘျီဒုန့ၣ်ဒီး ထံဝါန့ၣ်တဲဘၣ်န့ၢ်ဝဲဒၣ် အဖုချၢၣ်န့ၣ်, ဖုဖု, ကလဲၣ်နပှၤတဂၤ နတဲအီၤတၢ်ဝံတၢ်နါဟးထီၣ်လံဒီးလၢအလိၤ အမဲာ်ချံဟးအိၣ်တ့ၢ်ဒံးဂီၤကၠီဒၣ်တၢ်လီၤမး. ဒီးဖဲန့ၣ်ဘျီဒီး ဖုချၢၣ်န့ၣ်ကွၢ်ဝဲဒၣ် ပှၤမံၤလၤတဂၤအမဲာ်သၣ်န့ၣ်, အမဲာ်သၣ်ချံန့ၣ် ဟဲက့ၤထီၣ်ဂီၤတၢ်နီၤ. တၢ်ဘၣ်မနုၤဃိလဲၣ် ဖုချၢၣ်န့ၣ် နီၣ်ဟးလီၤတၢ်ဝံတၢ်နါဝံၤဖဲမုၢ်ကၢၤလီၤ. တကၠိၢ်ဖိလီၤန့ၣ် အမဲာ်ချံန့ၣ် ဟဲက့ၤထီၣ်ဂီၤတၢ်ဒီး ဖဲန့ၣ်ဘျီန့ၣ် ဖုချၢၣ်န့ၣ် တုၤလၢထံၣ်လီၤဝဲဒၣ်ပှၤမံၤလၤတဂၤ အမဲာ်ချံဟဲက့ၤထီၣ်ဂီၤတၢ်ဒီးဘျီန့ၣ် ဖုချၢၣ်န့ၣ်တဲဘၣ်န့ၢ်ဝဲဒၣ်သဝီသးပှၢ်ဒီး ထံဝါန့ၣ်, ဝ့ၢ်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 , ပှၤတဂၤဘၣ်ဒီးတၢ်နါဟဲက့ၤနုာ်လီၤဒၢးအီၤဒီးလံနၤပှၤတဂၤအံၤ, အၢနၤပှၤတဂၤဒုးဘၣ်ဒီးဒုးတကဲထီၣ်လၢၤဘၣ်. ဒီးဖဲန့ၣ်ဘျီဒီး ဖုချၢၣ်န့ၣ်တဲဘၣ်န့ၢ်ဝဲဒၣ်သဝီသးပှၢ်လၢ ကဲကံကံကံမ့ၢ်ယံာ်ပှၤဝဲဒုး ယကဘၣ်မၤမူးမၤနီၢ်ဘၣ်မၤဘၣ်က့ၤအီၤတထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဖုချၢၣ်န့ၣ် အဝဲဟံးလီၤဝဲဒၣ် ပကတဲအလုၢ်တခူၣ်ဖးဒိၣ်န့ၣ်, အဝဲဟံးလီၤဝဲဒၣ်လုၢ်ခူၣ်ဖးဒိၣ်တခူၣ်လီၤဒီး ဖဲန့ၣ်ပှၤမံၤလၤတဂၤန့ၣ် ဆ့ၣ်နီၤအိၣ်ဝဲဒၣ်ဂၢၢ်တၢ်ပၢၢ်န့ၣ် မဲာ်သၣ်ထီၣ်ဂီၤထီၣ်လံနၤဧၢ, မဲာ်ချံပူၤန့ၣ်ထီၣ်ဂီၤထီၣ် မဲာ်သၣ်ထီၣ်ဂီၤထီၣ်. ဖဲလီၤဒီးအစုန့ၣ် ဟဲတနီၤထီၣ်တရဲၣ်ရဲၣ် တနီၤထီၣ်တတတတတဘျီန့ၣ်နီၤ ဖုချၢၣ်န့ၣ် အဝဲပံပာ်လီၤဝဲဒၣ်ပှၤမံၤလၤတဂၤန့ၣ်ဒီးအလုၢ်ဖးဒိၣ်တခူၣ်န့ၣ်, တုၤလၢဖုချၢၣ်န့ၣ် အဝဲပံပာ်လီၤဝဲဒၣ်ပှၤမံၤလၤတဂၤန့ၣ်ဒီးအလုၢ်ဖးဒိၣ်တခူၣ်န့ၣ်ဘျီဒုန့ၣ်န့ၣ်နီၤ, တကၠိၢ်ဖိလီၤန့ၣ် ပှၤမံၤလၤတဂၤန့ၣ် အဝဲဂဲၤပျုၢ်ထီၣ်နၤ, ပှၤမံၤလၤတဂၤန့ၣ် ဂဲၤပျုၢ်လီၤန့ၣ် ဖုချၢၣ်န့ၣ် အဝဲရိးလီၤဝဲဒၣ်တၢ်ထုကဖၣ် တၢ်စိတၢ်ကမီၤ တၢ်အူတၢ်ပီတဖၣ်န့ၣ် မဒိမဒိမဒိဝဲရိးနၤ. ဒီးဖုချၢၣ်န့ၣ် တုၤလၢအဝဲရိးလီၤဝဲဒၣ်တၢ်အူတၢ်ပီဖဲန့ၣ်ဘျီဒုန့ၣ်န့ၣ်နီၤ, လုၢ်ဖးဒိၣ်တခူၣ်လၢအဝဲပံပာ်ဝဲဒၣ်ပှၤမံၤလၤတဂၤန့ၣ် ဖဲန့ၣ်န့ၣ် ပှၢ်လုၢ်တခူၣ်န့ၣ် အဝဲပိာ်ထီၣ်ဝဲဒၣ်ထီထါထီထါ ခုၣ်ထီၣ်ဝဲဒၣ်လၢန့ၣ်ထံၣ်လၢထံၣ်နီၤ. ဒီးဖဲန့ၣ်ဘျီဒီး တုၤလၢလုၢ်တခူၣ်န့ၣ် အဝဲပိာ်ထီၣ်ဝဲဒၣ်ထီထါထီထါ ခုၣ်လီၤဘျီန့ၣ်နီၤ, ဖဲန့ၣ် ပမ့ၢ်ဘၣ်တဲပှၤမံၤလၤတဂၤန့ၣ် အဖံးဘ့ၣ်ညၣ်ဘ့ၣ်သ့ၣ်တဖၣ်န့ၣ် ဖျိးထီၣ်ဝဲလၢန့ၣ်က့လ့က့လၢန့ၣ်က့လ့က့နီၤ. ဘၣ်မနုၤဃိလဲၣ်န့ၣ် ဖဲန့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ, တၢ်ဝံတၢ်နါန့ၣ် ဒၢးဝဲဒၣ်ပှၤမံၤလၤတဂၤန့ၣ် မုာ်လံနီၤ, တၢ်နါဖးဒိၣ်တဒုန့ၣ်. ဒီးဖဲန့ၣ်ဘျီဒီး တုၤလၢပှၤမံၤလၤတဂၤန့ၣ် အဖံးဘ့ၣ်ညၣ်ဘ့ၣ်တဖၣ်န့ၣ် ဖျိးက့ၤလၢန့ၣ်က့လ့က့တကၠိၢ်ဖိလီၤန့ၣ်နီၤ, တၢ်ဝံတၢ်နါလၢဟဲဝဲနုာ်လီၤဝဲဒၣ်လၢပှၤမံၤလၤတဂၤန့ၣ်အလိၤန့ၣ် ဟးထီၣ်ကဒီးလၢသီတဘျီလီၤနၤ. တုၤလၢဟးထီၣ်ကဒီးလၢသီဘျီန့ၣ်နီၤ, ပမ့ၢ်ဘၣ်တဲန့ၣ် ပှၤမံၤလၤတဂၤန့ၣ် ခီဖျိလၢတၢ်နါဖးဒိၣ်ဒီးအဝီအါတလၢလီၤဒီး အသးသမူန့ၣ် ဟးထီၣ်စၢၢ်လိၤက့ၤဝဲဒၣ်ဖဲန့ၣ်တဘျီဃီန့ၣ်လီၤ. ဒီးတုၤလၢပှၤမံၤလၤတဂၤန့ၣ် အသးသမူဟးထီၣ်လီၤန့ၣ် ဖုးချၢၣ်န့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်ခံဂၤန့ၣ်, တၢ်တဝီညါဒုး နသုတလိၣ်မၤသံပှၤမံၤလၤတဂၤလၢၤဘၣ်. နသုပှၤမံၤလၤတဂၤအသံလံ တၢ်တဝီညါ, တၢ်နါဒၢးအီၤအဝီအါတလၢဒီးအကစၢ်သးပှၢ်ယၤယၤအံၤ, တၢ်တဝီညါဒုး အကစၢ်တၢ်မၤဝံၤလၢဟီၣ်ခိၣ်. ဒီးဖဲန့ၣ်ဘျီဒုန့ၣ်ဒီး တုၤလၢဖုးချၢၣ်န့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်ခံဂၤန့ၣ် ယၤန့ၣ်ဝံၤလီၤန့ၣ်, အဝဲဒၣ်မ့မ့ၢ်လၢထံဝါဒီးတဲန့ၢ်ဖုးန့ၣ်, ဖုး, တၢ်အံၤအသံ, တၢ်ဝံတၢ်နါဒၢးအီၤဒီးအသံစၢၢ်လိၤလံယၤဒုး, နကဘၣ်ဒွဲၣ်က့ၤဧါသၢ. နမ့ၢ်တဒွဲၣ်က့ၤဘၣ်ဒုး ပှၤဝဲတၢ်ဝံတၢ်နါဟဲက့ၤနုာ်လီၤဒၢးအီၤသ့ဒ့ၣ်, အဃိန့ၣ် ဂ့ၤကတၢၢ်လၢပဘၣ်ဒွဲၣ်က့ၤအီၤလီၤ. ဒီးဖုးချၢၣ်အီၤဒီးတဲဘၣ်န့ၢ်ဝဲဒၣ်လံၤခွါထံဝါန့ၣ်, ဒီးမ့ၢ်ဘၣ်ဒွဲၣ်ဒီးဒွဲၣ်ဧါ, ပၢနုာ်က့ၤအီၤဖဲအမ့ၣ်အူပူတပူလၢကစၢ်မၤကဲၤလီၤဖဲဝံၤလီၤ. ဒီးဖဲန့ၣ်ဘျီဒီးဖုးချၢၣ်န့ၣ် တုၤလၢဝဲဟ့ၣ်တၢ်ကလုၢ်ယၤန့ၣ်ဘျီန့ၣ်, သဝီသးပှၢ်ခံဂၤဒီးထံဝါဒီးဖးတိၢ်နိၣ်န့ၣ် ကၠီၤတွံၢ်လီၤဝဲဒၣ်ပှၤမံၤလၤတဂၤန့ၣ် အကၠိၣ်လီၤန့ၣ် အသုသ့ၣ်ကွံာ်ထီၣ်ဝဲဒၣ်လၢမ့ၣ်အူပူဖးဒိၣ်တပူန့ၣ်ကိးဘျီန့ၣ်, ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် မ့ၣ်အူန့ၣ်အီၣ်က့ၤဝဲဒၣ်ပှၤမံၤလၤတဂၤန့ၣ်န့ၣ်လီၤ. ဒီးဖဲန့ၣ်ဘျီဒီး ဖုးချၢၣ်ဒီးသဝီသးပှၢ်ဒီး ပှၤဂုၤပှၤဂၤ ပကတဲသုလွံၢ်ဂၤယဲၢ်ဂၤဃုဂၤန့ၣ် အိၣ်ခိးဝဲဒၣ်တုၤလၢပှၤမံၤလၤတဂၤန့ၣ် အကၠိၣ်အူအီၣ်လီၤမုၢ်လီၤမၢ်ခဲလၢာ် ကဲထီၣ်က့ၤဝဲဒၣ်ဖးဆါဘျီန့ၣ်, ဖဲန့ၣ်ဘျီဒီး ဖုးချၢၣ်န့ၣ်တဲဘၣ်န့ၢ်သဝီသးပှၢ်ဒီး ပကတဲထံဝါသ့ၣ်ဖးတိၢ်နိၣ်, ကဲ, တၢ်တဝီညါဒုးဘၣ်ဒီးဒုး ပတၢ်ဖံးတၢ်မၤ တၢ်တဝီညါဝံၤစ့လၢာ်လံ, အဃိန့ၣ် ပကက့ၤလီၤ. သဝီသးပှၢ်နဲနာ်က့ၤသ့ၣ်ဒီး နက့ၤလၢနသဝီလၢသဝီသီန့ၣ် က့ၤကိးအိၣ်ဖှိၣ်နပှၤဒူဖိသဝီဖိ က့ၤတဲနၢ်ဟူဘၣ်လၢပှၤမံၤလၤတဂၤသံလံ. တၢ်ဟဲလီၤအီၣ်ကျီၢ်ပနၢ် တၢ်ဟဲအီၣ်ဟုၣ်ကျီၢ်မနုၤမတၤဒုး ကမ့ၢ်လၢတအိၣ်လၢၤဘၣ်. ဝဲနာ်က့ၤသ့ၣ် ပမ့ၢ်က့ၤတုၤလၢဝၣ်တီၢ်လူၢ်သဝီဒီး ပကက့ၤကိးအိၣ်ဖှိၣ်ပှၤဒူဖိသဝီဖိ ပကက့ၤဘိးဘၣ်သ့ၣ်ညါလၢ ဘၣ်ထွဲဘၣ်ဃးလၢပှၤမံၤလၤတဂၤအံၤန့ၣ် အဂ့ၢ်အကျိၤန့ၣ် ပကက့ၤတဲ တအိၣ်လၢၤဘၣ်အသံလံနီၤ. အဃိန့ၣ် ခဲန့ၣ်ဒုးဒီး တၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢတၢ်တနံၤညါအဂီၢ်ဒုးဒီး ပတၢ်ဖံးတၢ်မၤဝံၤလံအဃိန့ၣ် ပကက့ၤလီၤ. ဒီးဖဲန့ၣ်ဘျီဒီး ဖုးချၢၣ်န့ၣ်ဒီး တုၤလၢအဝဲဟဲမၤဝံၤမၤတဲာ် မၤစ့မၤလ့က့ၤဝဲဒၣ်ဘၣ်ထွဲဘၣ်ဃးလၢပှၤမံၤလၤတဂၤအတၢ်အိၣ်သးအဂ့ၢ်အကျိၤဘျီန့ၣ် ဖဲန့ၣ်ဘျီဒီးအသုသ့ၣ်က့ၤ ဒီးတုၤလၢအသုသ့ၣ်က့ၤလီၤဒီးက့ၤတုၤဝဲဒၣ်လၢသဝီသီဘျီန့ၣ်, ဖဲန့ၣ်ဘျီဒီးဖုးချၢၣ်ဒီးဝၣ်တီၢ်လူၢ်သးပှၢ်ဒီးလံၤခွါန့ၣ် တဲဘၣ်န့ၢ်ဝဲဒၣ်သဝီသီသးပှၢ်ဒီးဖးတိၢ်နိၣ်န့ၣ်, ကဲ ကဲ ကဲ, မ့မ့ၢ်ကန့ၣ်ခီဒုန့ၣ်ဒီး ပကက့ၤထီၣ်လီၤနီၤ, ပကဟဲထံၣ်လီၤဒီးပသးလၢခံတဘျီ. ဖုးချၢၣ်တၢ်ဘျုးလီၤ လၢနတိစၢၤမၤစၢၤပှၤတၢ်အံၤ ပှၢ်မ့တမ့ၢ်လၢနၤဘၣ်ဒုး ပှၤတၢ်အံၤဒုး ပတၢ်ဖံးတၢ်မၤတခိၣ်ဒုးတကဲထီၣ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး ဖုးချၢၣ်နာ်က့ၤသ့ၣ်န့ၣ် အဝဲက့ၤက့ၤဝဲဒၣ်လၢဝၣ်တီၢ်လူၢ်သဝီ ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် သဝီသီသးပှၢ်နာ်က့ၤသ့ၣ်ဒီး တုၤလၢဝဲဟဲက့ၤတုၤလၢသဝီဘျီန့ၣ် အဝဲကိးအိၣ်ဖှိၣ်က့ၤဝဲဒၣ်ပှၤဒူဖိသဝီဖိလီၤဒီး တဲဘိးဘၣ်သ့ၣ်ညါဝဲဒၣ်လၢ ပှၤမံၤလၤတဂၤလၢဟဲလီၤဖီၣ်အီၣ်ဝဲဒၣ်ပှၤကျီၢ်ပှၤပနၢ်လၢဒူပူၤသဝီပူၤန့ၣ် ဘၣ်တၢ်လဲၤဃုထံၣ်အီၤဒီးတၢ်မၤလီၤမၢ်ကွံာ်အသးသမူဝံၤလံ, တဘၣ်လိၣ်ဘၣ်ကိၢ်ဘၣ်ဂီၤဘၣ်ပျံၤဘၣ်ဖုးတၢ်လၢတဂ့ၤ. ဒီးတုၤလၢသဝီသီသးပှၢ်န့ၣ် အဝဲတဲနၢ်ဟူဝဲဒၣ်ပှၤဒူဖိသဝီဖိတၢ်ဂ့ၢ်တၢ်ကျိၤလၢ ပှၤမံၤလၤတဂၤန့ၣ်န့ၣ် ဘၣ်တၢ်မၤသံမၤလီၤမၢ်က့ၤအီၤန့ၢ်လံဘျီန့ၣ် ပှၤသူၣ်ခုသးခုဝဲတထံၣ်န့ၣ်နီၤ. ဒီးမ့မ့ၢ်လၢသဝီ အဝဲဒၣ်ဝၣ်တီၢ်လူၢ်သးပှၢ်ဒီးဖုချၢၣ်သ့ၣ်အီၤဒီး တုၤလၢက့ၤတုၤက့ၤဝဲဒၣ်လၢဝၣ်တီၢ်လူၢ်သဝီဘျီန့ၣ်နီၤ, တဟးဃီဃီန့ၣ် ဖုချၢၣ်ဒီးဝၣ်တီၢ်လူၢ်သးပှၢ်န့ၣ် ဒိလီၤဝဲဒၣ်ကလဲၤတဲာ်လၢသဝီပူၤလီၤန့ၣ်ဒီး ဖဲန့ၣ် ပှၤဒူဖိသဝီဖိဟဲဝဲဒၣ်ဒီဒူၣ်နၤလၢ အဝဲဒၣ်ဝၣ်တီၢ်လူၢ်သဝီသးပှၢ်ဟံၣ်န့ၣ် ဒီးတုၤလၢပှၤဒူဖိသဝီဖိကျါန့ၣ် ဟဲတုၤဝဲဒၣ်လၢဝၣ်တီၢ်လူၢ်သးပှၢ်ဟံၣ်လီၤန့ၣ်နီၤ, ဖုချၢၣ်န့ၣ် တဲဘၣ်န့ၢ်ဝဲဒၣ်ဝၣ်တီၢ်လူၢ်ပှၤသဝီဖိန့ၣ်, ကဲ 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 ဖိသ့ၣ်လံၤသ့ၣ်နီၤ, အဝဲဒုး တနံၤညါအံၤန့ၣ် ပကိးအိၣ်ဖှိၣ်နသုန့ၣ် ပကဟ့ၣ်ဒုးနၢ်ဟူနသုတၢ်ကစီၣ်လၢအမုာ်လီၤ. တၢ်ကစီၣ်လၢအမုာ်န့ၣ် မ့ၢ်သုသ့ၣ်ညါယၤ ပကတဲနသုန့ၣ်. ဒီးပှၤသဝီဖိကျါဒီးတဲန့ၢ်ဖုချၢၣ်န့ၣ်, ဒီးပသ့ၣ်ညါဝဲလဲၣ်ဖု, နတတဲပျးဝဲဒၣ်ဒီး နမ့ၢ်တဲပျးဝဲမး ပကသ့ၣ်ညါသု. တၢ်ကစီၣ်လၢအမုာ်ဒုး လၢညါသုကျီၢ်လီၤမၢ်သုပနၢ်လီၤမၢ်န့ၣ်န့ၣ်, တမ့ၢ်ဘီၣ်သိၣ်အီၣ် တမ့ၢ်တၤဃီၤအီၣ် တမ့ၢ်ပှၤကညီအီၣ်ဟုၣ်နသုတၢ်ဘၣ်. အကဲဝဲဒၣ်လၢ ပှၢ်ဖါသူတဘ့ၣ်ပူၤန့ၣ် အိၣ်ဝဲဒၣ်ဒီးပှၤမံၤလၤတဂၤန့ၣ်န့ၣ် ဟဲအီၣ်ဟုၣ်သုတၢ်လီၤ. နာ်က့န့ၣ် ပှၤမံၤလၤတဂၤန့ၣ်ဒုး ခဲန့ၣ်န့ၣ် ပလဲၤဃုထံၣ်အီၤဒီးပမၤဝံၤက့ၤအတၢ်မၤဝံၤလံ. အနီၢ်ကီၢ်န့ၣ်န့ၣ် တၢ်လၢပှၤမံၤလၤတဂၤန့ၣ် အအိၣ်ဝဲဖဲပှၢ်ဖါသူတဘ့ၣ်ပူၤန့ၣ် ဖးယံၤဖးထၢလံ. မ့မ့ၢ်လၢပှၤမံၤလၤလၢအဂုၤအဂၤသ့ၣ်တဖၣ်အံၤန့ၣ် ပျီတၢ်လီၢ်လဲၤအိၣ်က့ၤလၢပှၢ်ဖးဒိၣ်လၢအဂုၤအဂၤ, ဒီးလၢအဝဲဒၣ်န့ၣ်န့ၣ် တပျီဝဲဒၣ်တၢ်လီၢ်ဘၣ်အဃိသတးန့ၣ်ဒီး အိၣ်ဝဲဒၣ်ဖဲပှၢ်ဖးဒိၣ်တဘ့ၣ်န့ၣ် ပူၤတဂၤယံာ်ထီၣ်ယံာ်ထီၣ်အဃိသတးန့ၣ်နီၤ, တၢ်ဝံတၢ်နါဒၢးအီၤန့ၢ်ဘျီဒီး အဝဲဝံထီၣ်နါထီၣ်လီၤန့ၣ် ဟးလူၤဖီၣ်အီၣ်ပှၤကျီၢ်ပှၤပနၢ်, တကးဒံးဘၣ်အမဲာ်ညါန့ၣ် တၢ်လၢဖါတံၢ်လ့ၤခိၣ်သံန့ၣ်န့ၣ် ခီဖျိလၢပှၤမံလါတဂၤန့ၣ်အဃိလီၤ. ပှၤမံလါတဂၤန့ၣ် တီၢ်သံအီၤဒီးပှၤမံလါတဂၤန့ၣ် က့ၤအီၣ်အညၣ်, အဃိန့ၣ်န့ၣ် ခဲန့ၣ်ဒုး တၢ်ဂ့ၢ်တၢ်ကျိၤဝဲန့ၣ် ပအဲၣ်ဒိးဟဲက့ၤတဲပၠးဘၣ်က့ၤနသု. ဒ်ပှၤမံလါတဂၤန့ၣ်န့ၣ် အဝဲမၤတ့ၢ်ဝဲဒၣ် ဖါတံၢ်လ့ၤခိၣ်အသိးန့ၣ်ဒီး အခဲဒုးပှၤမံလါတဂၤန့ၣ် အသံလံ. ခီဖျိလၢတၢ်နါဒၢးအီၤ အဝဲအါတလၢအဃိန့ၣ်ဒီး အဝဲလီၤဘှံးလီၤတီၤ, ဒီးခဲအံၤန့ၣ် ဖုချၢၣ်လဲၤနီၣ်ဟးလီၤက့ၤတၢ်ဝံတၢ်နါလၢအလိၤဝံၤလီၤန့ၣ်ဒီး ပှၤမံလါတဂၤန့ၣ်ဒီးသံလံ. ပဒွဲၣ်က့ၤအီၤလၢပှၢ်ဖးဒိၣ်ပူၤဒီးဝံၤလံ. အဃိသတးန့ၣ် စးထီၣ်တနံၤဒီးဆူညါန့ၣ် ဖိသ့ၣ်လံၤသ့ၣ် ဖိဒိၣ်ကၢ်လံၤ ဒူဖိသဝီဖိကိးဒံနီၢ်ဂၤဒဲး သုတဘၣ်လိၣ်ဘၣ်ကိၢ်ဘၣ်ဂီၤလၢပှၤမံလါကဟဲလီၤဖီၣ်အီၣ်သုကျီၢ်သုပနၢ်လၢၤတဂ့ၤ, တအိၣ်လၢၤဘၣ် မ့ၢ်တၢ်တဘျီညါဒုးနီၤ. အဃိန့ၣ်န့ၣ်နီၤ တၢ်တဟါညါဒုး ပဟဲက့ၤကၠီၤန့ၢ်သုတၢ်ကစီၣ်လၢမုာ်န့ၣ် မ့ၢ်ဒၣ်တၢ်ကစီၣ်ဝဲအံၤလီၤ. ပှၢ် တုၤလၢပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူလီၤဝဲဒၣ်တၢ်ကစီၣ်လၢဖုချၢၣ်ဟဲက့ၤတဲပၠးဘၣ်သုသ့ၣ်လၢ ပှၤမံလါတဂၤလၢဟဲဖီၣ်ဟုၣ်အဝဲသ့ၣ်ကျီၢ်ပနၢ်န့ၣ်န့ၣ် တအိၣ်လၢၤဘၣ် ဒီးသံလံ ဒီးဘၣ်တၢ်မၤစ့မၤလ့က့ၤအီၤဝံၤခဲလၢာ်လံအဃိန့ၣ်န့ၣ် ပှၤဝၣ်တီၢ်လူၢ်သဝီဖိမ့ၢ်ဂ့ၤ ပှၤသဝီသီသဝီဖိမ့ၢ်ဂ့ၤန့ၣ် သူၣ်ခုသးခုဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, အဝဲဒၣ်ပှၤမံလါလၢအီၣ်ကျီၢ်အီၣ်ပနၢ်အီၣ်ပှၤကညီညၣ်အတၢ်တဲပူတၢ်လၢပျၢၤတယုၢ်ဒုဒီး ကတၢၢ်က့ၤဝဲဒၣ်ဖဲန့ၣ်လီၤနီၤ ဒီပုၢ်ဒီဝဲၢ်နီၤ. ဒီးလၢယတၢ်ဟဲတဲပှၤမံလါအတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ လၢယတၢ်ပိၢ်တၢ်တဲလဲၤသးတဘျုးတစီကမူးကမၣ်တလၢတပှဲၤမ့ၢ်အိၣ်ဘၣ်ဖုးန့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်နီၤ. အါန့ၢ်န့ၣ်န့ၣ်နီၤ တၢ်လၢအဒိကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်က့ၤ ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.